ကဲ အိၣ်ဆူၣ်အိၣ်ချ့ကိးဂၤဒဲး ထံၣ်လိာ်သးအသီတဘျီနီၤ ဒီးယၤလၢ Karen Knowledge Talk တနံၤညါအံၤ လါ February 1 သီ 2026 န့ၣ်လီၤ. ယမိၢ်သးနံၤ, ယတဲဒၣ်သုထံၣ်အဝဲကံၣ်ဝဲလံလီၢ်ခံန့ၣ်, အကဲယတဲဒၣ်လၢတၢ်ပျီမ့ၢ်နီၤ ယတဲတၢ်ပျီလီၤဒီး ပှၤ ယမ့ၢ်သးတဲဒၣ်န့ၣ်မ့ၢ် ပှၤဟဲတဂၤတဂၤဒီးယဖိဖဲန့ၣ် ယဝၤဖဲန့ၣ် ယဟီကံၣ်အီၤလၢကၠီ, ယဟီကံၣ်အီၤ ယတဲအီၤ သုဘၣ်က့ၤအိၣ်လၢယဖိ မိၢ်သးအီၣ်လီၤ ယမိၢ်သးနံၤ sorry လီၤနီၤ, လၢမုၢ်ကအုန့ၣ် ယတဲဒၣ်စၢ်ဝဲ ပှၤဟဲလၢတၢ်လီၢ်ခံ, အန့ၣ်ယဖိန့ၣ်ကံၣ်ဝဲဝဲ တၢ်လီၤနံၤထီၣ်အံၤန့ၣ် မၤတဘၣ်နီၤ, ဖဲယမ့ၢ်တဲဒၣ်န့ၣ် ယတဲအီၤသုဘၣ်အိၣ်ဘှံး သုဘၣ်ဟးထီၣ်ဝဲလၢယလီၢ်ခံကိးဂၤဒဲးလီၤမး, ကဲယကတဲဝဲဒၣ်တၢ်ကစီၣ်တစဲးဖိနီၤ ဘၣ်ဃးဝဲဒၣ်လၢ အဝဲ Russia Ukraine အတၢ်ဂ့ၢ်န့ၣ်လီၤ. ကဲ တနံၤညါအံၤန့ၣ် သမူသကိးသ့ၣ် ဒ်သိးပတဲအသိးန့ၣ်မ့ၢ်နီၤ တၢ်ဒုးလၢ Russia Ukraine န့ၣ်တဝံၤဒံးဘၣ် သနာ်က့န့ၣ်ဒီး Donald Trump ဒီးအဝဲ Putin, Donald Trump ဒီး Putin, Donald Trump န့ၣ် အမၤတၢ်သ့မးနီၤ အဝဲ တဲဝဲဒၣ် Putin န့ၣ်လၢ နခးလီၤဝဲဒၣ် Ukraine အခိၣ်လဲၤလူၤလၢန့ၣ် မ့ၣ်အူဆံး ခဲတၢ်ဂီၢ်တၢ်ချံမ့ၢ်နီၤ လၢ Ukraine ကီၢ်န့ၣ် snow လီၤ minus 15 ဘၣ်ဘျီန့ၣ် တုၤလၢ minus 20 ညါ တၢ်ချံရၣ်နီၤ, အဃိသတးန့ၣ်ဒီး ထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ဘၣ်တၢ်နာ်ဒိၣ်မး ဒီးနပတုာ်ကွၢ်ညီအဝဲ ceasefire နီၣ်တနွံ ဒီးဖဲမဟါကအုတနွံမုၢ်ယဲၢ်နံၤန့ၣ် သုထံၣ်လီၤ အဝဲ တၢ်ကစီၣ်ပာ်ဖျါဝဲဒၣ်လၢ Putin အၢၣ်လီၤဝဲဒၣ် Donald Trump လီၤ မ့ၢ်ကဲန့ၣ်ဒီး ယကပတုာ်ဝဲဒၣ်တနွံ ဒီးတနွံန့ၣ် အၢၣ်လီၤဝဲဒၣ်လၢမုၢ်ယဲၢ်နံၤလံ မ့ၢ်အသးကစးထီၣ်ဝဲဆံးလဲၣ် အတၢ် ceasefire တနွံန့ၣ် တုၤခဲအံၤတစးထီၣ်ဝဲဒၣ်ဒံးဘၣ်ဒီးခး တနံၤဒီးတနံၤန့ၣ် Russia ခးဝဲဒၣ် Ukraine န့ၣ်လၢ drone န့ၣ် တကယၤန့ၣ် at least န့ၣ် တကယၤန့ၣ် ပိာ်မးလီၤ at least တကယၤန့ၣ် ပိာ်မးလီၤ အဃိသတးန့ၣ်ဒီး မ့ၢ်အသးကစးထီၣ်ဖဲလဲၣ်ဘျီလဲၣ် ဒီးတဲဝဲဒၣ် ceasefire လၢအအၢၣ်လီၤဝဲဒၣ်တနွံနာ်က့န့ၣ် အတမ့ၢ်ဝဲဒၣ်လၢ ပတုာ်ခးဝဲဒၣ်တၢ်ဒုး ပတုာ်ခးဝဲဒၣ်တၢ်ခးန့ၣ်လၢ Ukraine ကီၢ်ဒီတဘ့ၣ် ဘၣ်မနုၤဃိလဲၣ် တၢ်ခးန့ၣ် အိၣ်ဝဲဒၣ်လၢဝ့ၢ်ခိၣ်နီၤ လၢကလံၤစိး လၢမုၢ်ထီၣ် လၢကလံၤထံး လၢပီၣ်လဲၣ်သူ တၢ်ဒုးလၢနသ့ၣ်ညါလီၤဘၣ်ဃးဝဲဒၣ်လၢ Ukraine အမုၢ်ထီၣ်တခီပၤန့ၣ် တၢ်ဒုးအိၣ်ဝဲဒၣ်ကိးမုၢ်နံၤနီၤ လၢကပှဲၤဝဲဒၣ်လွံၢ်နံၣ် ကပှဲၤဝဲဒၣ်လွံၢ်နံၣ်ဖဲ February 24 သီအံၤန့ၣ်လီၤ. အဃိသတးန့ၣ်ဒီး Russia န့ၣ် အၢၣ်လီၤဝဲဒၣ် ကီၢ်ခိၣ် Donald Putin အၢၣ်လီၤဝဲဒၣ် Donald Trump န့ၣ်လၢ တနွံ, တနွံန့ၣ် ထဲဒၣ် area လၢ အကဲဝဲဒၣ်ဝ့ၢ်ခိၣ်န့ၣ်လီၤ လၢအဂၤန့ၣ် တပာ်ဘၣ်မ့ၢ်နီၤ တပာ်ဃိန့ၣ်လၢအဂၤလၢတပာ်ဘၣ်တရၢန့ၣ် ခးတပျုာ်ဒၣ်လဲၤဂိၢ်န့ၣ်လီၤနီၤ. ဒီးတဲဝဲဒၣ် ခဲခဲအံၤန့ၣ် လီၤဆီဒၣ်လၢ Kyiv ဝ့ၢ်ခိၣ်န့ၣ် လၢ Ukraine အဝ့ၢ်ခိၣ်န့ၣ် ဟံၣ်လၢအဖျၢၣ်လၢအကထိန့ၣ် မ့ၣ်အူဖးဆါတအိၣ်ဘၣ်. လီၤဆီဒၣ်သမူသကိးသ့ၣ် လၢပဟဲအိၣ်ဝဲဒၣ်လၢကီၢ်မုၢ်နုာ် ပဟဲအိၣ်ဝဲဒၣ်လၢထံချၢကီၢ်ချၢန့ၣ် ပအိၣ်ဘၣ်လၢတၢ်ခုၣ်ကီၢ်န့ၣ် ပသ့ၣ်ညါလီၤနီၤ. ပလိၣ်ဘၣ်ဝဲဒၣ်ထံကိၢ်နီၤ. ထံကိၢ်န့ၣ် တမ့ၢ်ထဲနအီၣ်လၢဖးထံတခါဘၣ်. ထံကိၢ်န့ၣ် ပၢၢ်တုၤလၢနလုၢ်ထံနသ့တၢ် နအီၣ်တၢ်နဖီအီၣ်တၢ်ခဲလၢာ်န့ၣ် နလိၣ်ဘၣ်ဝဲဒၣ်ထံကိၢ်လၢနမၤကလၢၤမၤကၠီၤလိာ်သး နအိၣ်ဝဲဒၣ်လၢ လီၤဆီဒၣ်လၢတၢ်ခုၣ်အကီၢ်န့ၣ်လီၤ. ဒီးဖဲလၢအဝဲအံၤ မ့ၣ်အူဖးဆါလီၤပံာ်ဘျီဒီး ထံကိၢ်န့ၣ်တဟဲလၢၤဘၣ်. ဒီးကမျၢၢ်ဖိဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်အူတၢ်ချံၣ် ပအီၣ်တ့ၤဝဲဒၣ်တသ့လၢၤ မ့ၣ်အူဖးဆါတအိၣ်ဘၣ် ပၢၢ်တုၤလၢတၢ်ဆါဟံၣ် ပၢၢ်တုၤလၢကၠိကီၢ်မ့ၢ်ဂ့ၤန့ၣ် တၢ်ကွၢ်ဆၢၣ်မဲာ်အိၣ်ထီၣ်ဒီး တမ့ၢ်တၢ်အသီဘၣ် လွံၢ်နံၣ်လံလၢ Ukraine လဲၤခီဖျိဝဲဒၣ် ဒီးတနံၣ်ညါအံၤအနးကတၢၢ်န့ၣ်လီၤ. မ့ၢ်တုၤဃီၤလၢတၢ်ဂၢၢ်ခါလံန့ၣ် Russia ဟံးတၢ်ခွဲးတၢ်ယာ်လၢ ခးလီၤပံာ်ဝဲဒၣ်မ့ၣ်အူဖးဆါလီၤ. ပှၤပံၣ် ပှၤဘှီ ဘှီနာ်က့န့ၣ် ဘှီတတီၤတဝံၤဘၣ် ဟးဂီၤဒီးသီတတီၤ ဘှီတတီၤတဝံၤဘၣ် ဟးဂီၤဒီးသီတတီၤလၢ တရံးအီၣ်ဝဲသးဖဲတၢ်ဂၢၢ်ခါဆၢကတီၢ်န့ၣ်လီၤ. အဃိသတးဒီး Putin အၢၣ်လီၤဝဲဒၣ်တနွံ, တနွံနာ်က့န့ၣ် တစးထီၣ်ဒံးဘၣ် မ့ၢ်ကစးထီၣ်ဆံးလဲၣ် ပတသ့ၣ်ညါဘၣ်. ဒီးကဲခဲခဲအံၤန့ၣ် လၢတၢ်တဂၤအံၤန့ၣ် ကဲဝဲဒၣ် Dmitry Medvedev နီၤ, အဝဲဒိးသမံသမိးသးလၢ ဒိး interview သးလၢတၢ်ကစီၣ်သန့တနံၤညါအံၤ ဒီးတၢ်ကစီၣ်ပာ်ဖျါဝဲဒၣ် အဝဲတဲတၢ်မနုၤလဲၣ် အတဲတၢ်ဂ့ၢ်ခံထံၣ်ဘၣ်ဃးဝဲဒၣ်လၢ ceasefire တထံၣ် ဒီးဘၣ်ဃးဝဲဒၣ်လၢအမဲရကၤကဘီထံလာ် လဲၤဆှၣ်တၢ်လၢ Russia တထံၣ်မ့ၢ်နီၤ, ယကတဲဟဲကအု, ခဲန့ၣ် ယကတဲဆိဝဲဒၣ်လၢတၢ်ဒုးတၢ်ယၤအဂ့ၢ်, ဒီးဖဲဖဲအံၤန့ၣ် လၢဒ်သိးပတဲန့ၣ်မ့ၢ်နီၤ ဖဲလၢ Trump န့ၣ် တၢ်ကစီၣ်ပာ်ဖျါဝဲဒၣ်လၢ အတဲဝဲဒၣ် Putin မၢအမၤ ceasefire တနွံန့ၣ်န့ၣ် ခီပညီ မ့မ့ၢ်လၢ image မ့ၢ်နီၤ မ့မ့ၢ်လၢတၢ်မဲာ်ညါတခီပၤလၢဖျါသးလၢ Trump န့ၣ် ဟူးဂဲၤဝဲဒၣ်လၢထံရူၢ်ကီၢ်သဲးတခီပၤန့ၣ်ဒီး တပတီၢ်န့ၣ်တဲဝဲဒၣ်န့ၢ်န့ၣ်လဲၣ်လၢပှၤအါဂၤနၢ်ဟူဝဲဒၣ်အသိး ဒ်သိးလၢ the image မ့ၢ်နီၤ တၢ်ဂီၤ လၢတၢ်မဲာ်ညါဒီးတၢ်ဂီၤဒီးအိၣ်ဖျါဝဲဒၣ်လၢ Trump န့ၣ် တဲဝဲဒၣ် Putin န့ၢ်တနွံန့ၣ်လီၤ. ဘၣ်ဆၣ်န့ၣ်တၢ်လီၢ်ခံန့ၣ် ခးတပျုာ်တၢ်လဲၤကိၢ်လၢအတနွံတအိၣ်ဘၣ် ဒီးကစးထီၣ်အသးဖဲလဲၣ်န့ၣ် အမိၢ်လံၤမိၢ်ပှၢ်တအိၣ်ဘၣ်နီၤ အိၣ်ဒၣ်လၢဟဲဒၣ်လၢကလံၤကျါဒံးလီၤ. ဒီးထံဖိကီၢ်ဖိတနီၤနီၤန့ၣ် တဲဝဲဒၣ်ဘၣ်ကွၢ်ဆၢၣ်မဲာ်တၢ်နါမး ဒီးလၢ ပကတဲလဲၣ် ဒ်သိးလၢထံဖိကီၢ်ဖိလၢအအိၣ်ဝဲဒၣ်လၢတၢ်လီၢ်ဟီၣ်ကဝီၤလၢတၢ်ဒုး ဘၣ်ကွၢ်ဆၢၣ်မဲာ်ဝဲဒၣ်ဒ်န့ၣ်လၢအဂီၢ်န့ၣ် အပှၢ်လံ အလီၤတံၢ်လံ အယိလံ ဒီးလၢဘၣ်ကွၢ်ဆၢၣ်မဲာ်ဒၣ်တၢ်ဂၢၢ်ကဲ ခီပညီ လၢနလဲၤခီဖျိဝဲဒၣ်တၢ်ကီတၢ်ခဲဒံးဖီခိၣ်န့ၣ်နီၤ အဝဲသ့ၣ်န့ၣ် မ့ၢ်တဲန့ၣ် မ့မ့ၢ်တၢ်သးဘၣ်ဖှီၣ်တၢ်သးဟးဂီၤန့ၣ် သးဟးဂီၤတကဲတကီလၢၤဘၣ်နီၤ ဒီးအဝဲသ့ၣ်န့ၣ် ဖဲလၢ တၢ်ဒ်အံၤ ဘၣ်ကွၢ်ဆၢၣ်မဲာ်ဝဲဒၣ်အဖၢမုၢ်ဒီးအမၤတၢ်မနုၤလဲၣ်နီၤ အဝဲသ့ၣ်န့ၣ် ဂုာ်ကျဲးစၢးမၤ သူၣ်ဖှံအသး ဟးထီၣ်ဝဲဒၣ်လၢတၢ်ချၢနီၤ မ့ၢ်လၢအိၣ်လၢဒၢးပူၤဒီးမ့ၣ်အူတကပီၤဘၣ်နီၤ အိၣ်လၢဒၢးပူၤဒီးဖီတၢ်တသ့ဘၣ်ဒီး အဝဲသ့ၣ်န့ၣ် ဟးထီၣ် လၢတၢ်ချၢဃံနီၤ စံးဒၣ်န့ၣ် လဲၤထံၣ်လိာ်အသးလၢတၢ်ချၢဃံ ပာ်ဖှိၣ်သးနီၤ အီၣ်တကိးအီတကိး မၤသူၣ်ဖှံသးညီအသးဒီး မၤကလၢၤမၤကၠိအသးလၢတၢ်ပျီပူၤ လၢကကန့ၣ်လီၤနီၤ မ့မ့ၢ်လၢအိၣ်နာ်က့လၢဒၢးပူၤန့ၣ် တဲဝဲဒၣ်တၢ်မ့ၣ်အူဖးဆါတအိၣ်လၢအပှဲၤဘၣ်မ့ၢ်နီၤ အဃိန့ၣ် အဝဲသ့ၣ်ခဲကဲန့ၣ်လၢ တၢ်လဲၤခီဖျိတၢ်ကီတၢ်ခဲအပူၤန့ၣ် ဘၣ်မၤခွံန့ၢ်ဆူၣ်ဂ့ၤအသးဒ်န့ၣ်လီၤ တဲဝဲဒၣ်ကန့ၣ်မ့ၢ်နီၤ လၢတၢ်ကစီၣ်ပာ်ဖျါဝဲဒၣ်န့ၣ်ထံၣ်အံၤ ဟဲပာ်ဖှိၣ်သးဒီဒူၣ်ဒီထၢလၢယံၤကဲကျါ အဝဲအံၤန့ၣ် နိၣ်နီၤ အဝဲထံကျိလၢအကဲထီၣ်ဝဲဒၣ်ယံၤကဲ တၢ်ဂၢၢ်ထဲလဲၣ်ထဲလဲၣ်န့ၣ် သမူသကိးထံကျိဒီးနိၣ်ဘၣ်မ့ၢ်ကဲထီၣ်ဝဲဒၣ်ယံၤကဲန့ၣ် တၢ်ဂၢၢ်န့ၣ်တလိၣ်တဲလၢၤလၢအဂ့ၢ်လၢၤဘၣ်မ့ၢ်နီၤ သနာ်က့ဒီးလၢ တၢ်ကီတၢ်ခဲပူၤဒီး အဝဲသ့ၣ်န့ၣ် ဘၣ်မၤသူၣ်ဖှံသးညီန့ၢ်ဆူၣ်အသးန့ၣ်လီၤ တဲဝဲဒၣ်ကကန့ၣ် ကဲတၢ်ဒုးလၢတဝံၤဒံးဘၣ်ဒီး အဝဲဆဲးလဲၤအသးအဖီခိၣ်န့ၣ် ပကတဲဝဲဒၣ်တၢ်ပတုာ်တၢ်ခးနီၤ လၢမုၢ်ကအု ပတဲဝဲဒၣ် လၢမုၢ်ကအုတၢ်ကစီၣ်တဘိ ပတဲန့ၢ်လိာ်သးဘၣ်ဃးလၢအံၣ်စရ့လး အဒီး Hamas တၢ်ပတုာ်တၢ်ခးအဂ့ၢ်ခဲ ပကတဲ ပက update န့ၢ်လိာ်သးတစဲးဖိလၢ Ukraine ဒီး Russia အတၢ်ပတုာ်တၢ်ခးမ့ၢ်လဲၤတုၤဒီးဝဲဒၣ်ဖဲလဲၣ် ကဲတၢ်ပတုာ်တၢ်ခးလၢအယွၤဘျးနီၤ အတူတမ့ၢ်အစံးဘၣ်န့ၣ် နၢ်ဟူကဲန့ၣ်လီၤဒီး ကကဲထီၣ်ဝဲအဂီၢ်န့ၣ် တညီဘၣ် သနာ်က့ဒီး အမ့ၢ်ကဲထီၣ်သၢသီမ့ၢ်ဂ့ၤ အမ့ၢ်ကဲထီၣ်တနွံမ့ၢ်ဂ့ၤ ဒီးအတကဲထီၣ်ဒံးဘၣ်မ့ၢ်ဂ့ၤ ဟဲလီၤလၢတၢ်ကစီၣ်ပူၤလံန့ၣ် ဖျါသးလၢခီပညီ Trump န့ၣ် အ image မ့ၢ်နီၤ အဝဲ image လၢအိၣ်ဖျါထီၣ်တၢ်ဖံးတၢ်မၤန့ၣ် ဖျါဃံလၤထီၣ်ကီးတစဲးဖိ မ့တမ့ၢ်မ့ၢ်ဟဲဖျါနီတမံၤနီတသီဘၣ်ဒီး အတဂ့ၤလၢကဲဆိးစ့ၢ်ကီးဘၣ် အဃိသတးန့ၣ်ဒီးလၢတၢ်ပတုာ်တၢ်ခးအယွၤဘျးန့ၣ် လဲၤတုၤလံဖဲလဲၣ် အဝဲကမၤသး အိၣ်အိၣ်ဒီးကဟဲမၤသးမ့ၢ်တနွံ ဒီးဘၣ်သ့ၣ်တမၤသးက့ၤခးကဒီး ဒ်သိးပသ့ၣ်ညါအသိးမ့ၢ်နီၤ ဒ်လဲၣ်ဂ့ၤဒ်လဲၣ်ဂ့ၤဒ်န့ၣ် မ့မ့ၢ်လၢ Russia အဂီၢ်န့ၣ် တၢ်ပတုာ်တၢ်ခးန့ၣ် တမ့ၢ်ဝဲဒၣ် အဝဲသ့ၣ်အတၢ်ပညိၣ်ဘၣ် Russia န့ၣ် အိၣ်ဝဲဒၣ်ဒီးအတၢ်ဆၢတဲာ်လီၤသး ဒီးနာ်လီၤအသးလၢအဝဲကနၢၤတၢ်ဒုးလီၤ. နာ်လီၤအသးလၢအဝဲကနၢၤတၢ်ဒုးလီၤ. ကယံၤဝဲဒၣ်ထဲလဲၣ်ထဲလဲၣ် မ့ၢ်ဒုးတၢ်န့ၣ် က့လၢာ်သံဆါ စံးဘှါယ့ ဘၣ်ဒိ ပှၤစဲးဆၢ ပှၤဘဲ ဘၣ်ဆၣ်သနာ်က့န့ၣ် Russia န့ၣ် နာ်ဝဲဒၣ်လၢ ယဒုးဝဲဒၣ်ဒီး Ukraine န့ၣ် ယကနၢၤတၢ်တၢ်ဒုးလီၤ. အဃိသတးန့ၣ် ဟဲတဲတၢ်လၢတၢ်မုာ်တၢ်ခုၣ်မ့ၢ်မုာ်တဲ အကွဲမုာ်ဝဲဒၣ် Zelensky လဲၤလၢ Moscow လၢအဝဲဒၣ် Russia အဝ့ၢ်ခိၣ်န့ၣ် ခဲအံၤန့ၣ် ပတနၢ်ဟူဘၣ်. ယဆိကမိၣ်သးဒ်လၢ Zelensky ဒီးအကတတူၢ်လိာ်ဝဲဘၣ်. ဒီးဘၣ်သ့ၣ်သ့ၣ်လၢပှၤတဲအသိၣ်အမုာ်လၢ Europe နာ်က့န့ၣ် တဟ့ၣ်ဂံၢ်ဘါစ့ၢ်ကီးဘၣ်. ဒီးအဃိသတးန့ၣ်ဒီး အဝဲ Russia န့ၣ် အသ့ၣ်ညါလီၤအသးလၢအအိၣ်ဝဲဒၣ်ဒီးဖဲလၢအနီၣ်ဂံၢ်ဒိၣ် ဒီးဒ်လဲၣ်ဒ်လဲၣ် ယကနၢၤတၢ်ဒုးလီၤ. တတဲဘၣ်ဆိ ဒုးဘၣ်ကဲကဲအံၤ တနံၣ်တလါလါဒီး ယကန့ၢ်တၢ်တၢ်နကီၢ်န့ၣ်တက့ၢ်က့ၢ်က့ၢ်ဒီး ယကနၢၤဝဲဒၣ်တၢ်ဒုးန့ၣ်လီၤ. အတဲဝဲဒၣ်ဒ်အံၤန့ၣ် အသးဆူၣ်ဝဲဒၣ်ဒ်လဲၣ် က့ၤကွၢ်ကဒါက့ၤသမူသကိးသ့ၣ် Russia မၤတၢ်ဒုးစးထီၣ်လၢ 2020 ဆၢကတီၢ်ဖဲန့ၣ် ဘၣ်လၢကီၢ်အမဲရကၤကီၢ်ခိၣ်န့ၣ် မ့ၢ်ဝဲဒၣ် Joe Biden, Joe Biden န့ၣ် ဖဲဖဲန့ၣ် မ့ၢ်ဝဲဒၣ် Democrat ဒီးမ့ၢ်ဝဲဒၣ်သိၣ်မှံၤတဖုလၢ အဖီၣ်လိာ်စုဒီး Europe ဒီး support ဝဲဒၣ် Ukraine လၢလၢပှဲၤပှဲၤလၢကျိၣ်စ့ဒီး အတၢ်စုတၢ်ကဝဲၤ ဒီးထီဒါဝဲဒၣ် Russia တဲာ်တဲာ်န့ၣ်လီၤ. ဒုးစၢၤလၢကစၢ်တသ့ဘၣ်နာ်က့န့ၣ် တၢ်လၢ အပှၤဒုးတၢ်န့ၣ် Ukraine သုးဖိနီၤ, ဒီးတၢ်လီၢ်ခံလၢနလိၣ်ကျိ နလိၣ်စုကဝဲၤ နလိၣ်စ့န့ၣ် အဝဲသ့ၣ်န့ၣ် 100% support ဝဲဒၣ်မ့ၢ်နီၤ, support ဝဲဒၣ်လီၤတဒ်သိးလၢ ကီၢ်ခိၣ် Donald Trump ခဲကဲတဂၤဘၣ်. ဒီးဖဲလၢအမဲရကၤကဲဝဲဒၣ် backbone လၢ Ukraine အဂီၢ်ဆၢကတီၢ်န့ၣ် Russia နာ်က့န့ၣ် အတၢ်နာ်ဘၣ် ဘၣ်ဂဲၤပျုၢ်ဂဲၤဆှး အသးတမံဝဲဒၣ်အမဲရကၤဘၣ်. အသ့ၣ်ညါဝဲ မ့မ့ၢ်လၢအမဲရကၤမၤစၢၤ Europe မၤစၢၤဝဲဒၣ်န့ၣ် Ukraine is nothing လီၤ. Ukraine တၢ်နီတမံၤဘၣ်နီၤ, တလိၣ်ဘၣ်ဒုးဝဲနံၣ်ပှဲၤစ့ၢ်ကီးဘၣ်. ခီဖျိသးလၢ Ukraine ဒီးအိၣ်ဒီးအသိၣ်မှံၤက့, ဒီးအဝဲအံၤလၢခဲခဲအံၤဟီဒုးအလီၤဆီတခါလၢ အဝဲဒၣ်ဖုဝါခိၣ်ထီၣ်အီၤဒုးန့ၣ် လိဝဲလီၤ. မၤစၢၤက့လၢၤဘၣ်. ဒီးက့လၢအဝဲ Joe Biden approve ဃာ်ဝဲဒၣ်နာ်က့န့ၣ် တဟ့ၣ်လၢၤဘၣ်. ဒီးပမ့ၢ်တဲဘၣ်ဃးလၢကျိၣ်စ့တၢ်ဂ့ၢ်ဒီး မ့ၢ်အမဲရကၤအကစၢ်က့လီၤ အမၤစၢၤတမၤစၢၤဘၣ်န့ၣ် အသ့လီၤ အမ့ၢ်အတကမၣ်ဘၣ်. သနာ်က့ဒီးလၢတၢ်ဒီသိၣ်ဒီမှံၤဒီး တၢ်ကဟုကယာ်က့ၤဝဲဒၣ်သိၣ်မှံၤဖီခိၣ်န့ၣ်ဒီး နမ့ၢ်တဲလၢတမၤစၢၤဘၣ်န့ၣ်သ့လီၤဒုးဒီး အဝဲဟးဒီး အိၣ်က့ၤဒၣ်လၢပှၤအါဂၤတၢ်ဆိကမိၣ်လီၤမ့ၢ်နီၤ. ဒီး နခါန့ၣ် ဒီးပတဲန့ၣ်နီၤ ခီဖျိသးလၢ Trump ဟီဒုးန့ၣ် တမၤစၢၤလၢၤဘၣ်. မ့ၢ်လီၢ်ခီတၢ်စုတၢ်ဝဲၤန့ၣ် လဲၤဃ့က့လၢ Euro န့ၣ် မ့ၢ် Euro ဟဲပှ့ၤ အဝဲဖဲလၢကီၢ်ခိၣ် Donald Trump တနံၣ် ထီၣ်ဝဲဒၣ်တနံၣ်ဒီး ဆၢတဲာ်လီၤအသးလၢတဟ့ၣ် အဝဲသ့ၣ်တသူအကစၢ်က့လၢမၤစၢၤ Ukraine လၢၤဘၣ်, ဒီးတဟ့ၣ်လီၤဝဲဒၣ်တၢ်စုတၢ်ဝဲၤလၢမၤစၢၤ Ukraine လၢၤဘၣ်န့ၣ် ထဲဒၣ်လၢ Euro ထုးထီၣ်က့ဒီးပှ့ၤဝဲဒၣ်အမဲရကၤတၢ်စုတၢ်ဝဲၤဒီး လဲၤဟ့ၣ်မၤစၢၤဝဲဒၣ် Ukraine န့ၣ် တစှၤန့ၢ်ဝဲဒၣ် အဝဲ ပှဲၤကဘီလဲၣ် ယသးပ့ၤနီၣ်က့ အကဘီ 400 ထဲတနံၣ်အတီၢ်ပူၤလီၤမ့ၢ်နီၤ. အဝဲန့ၣ်လၢတပာ်ဝဲဒၣ်ဒီးအမဲရကၤတၢ်မၤစၢၤဘၣ်, သနာ်က့အမဲရကၤစုကဝဲၤ Euro ပှ့ၤ လဲၤဟ့ၣ်လီၤဝဲဒၣ် Ukraine ဒီးကဟဲဒံးဆူမဲာ်ညါန့ၣ် တၢ်ဒုးတဝံၤဘၣ်, တၢ်ဒုးတဝံၤဒံးဘၣ်သးမဲာ်ညါန့ၣ် အဝဲကလဲၤသးကဲကဲအံၤလီၤ. အကလဲၤသးကဲလီၤ. အဃိန့ၣ်န့ၣ် ဒ်လဲၣ်ဒ်လဲၣ်န့ၣ် လၢ Russia အဂီၢ်န့ၣ် အတၢ်သၣ်ဖးဒိၣ်ညါလၢအမဲရကၤန့ၣ် တကဲဝဲဒၣ်ပှၤတဂၤလၢ top supporter လၢ Ukraine လၢၤဘၣ်န့ၣ် အဃိန့ၣ် အတၢ် သးထီၣ်ဖးဒိၣ်ညါ ဒီးအနာ်လီၤဝဲဒၣ်အသးလၢ ယကမၤနၢၤတၢ်ဒုးန့ၣ်လီၤ. ဒီးအဝဲသ့ၣ်ညါဝဲဒၣ်လၢ Euro တၢ်အိၣ်သး ခဲခဲန့ၣ် Euro န့ၣ် အတၢ်ဖးနးညါ သမူသကိးသ့ၣ်နီၤ. မ့မ့ၢ်ကနၣ်လၢတၢ်ကစီၣ်ဒီး ပကမၤဒ်အံၤလီၤ ပကဖီၣ်လိာ်ကၠိလီၤ ပက support ဝဲဒၣ် Ukraine လီၤ ပရဲၣ်ကျဲၤကဲအံၤလီၤ ပကဟ့ၣ်က့ကဲအံၤလီၤ ဒၣ်ကယၢၤ ဘၣ်ဆၣ်နာ်က့လၢအကစၢ်ထံလီၢ်ကီၢ်ပူၤန့ၣ် အစံးဘှါယဲၢ်ဒီးအစံးတပံၤဘၣ်. အဝဲသ့ၣ်လိၣ်ဘၣ်ဝဲဒၣ် energy မ့ၣ်အူဖးဆါသ့ၣ်တဖၣ်နာ်က့န့ၣ် စံးပ့ၤလၢၤဘၣ်တၢ်ပှ့ၤထီၣ်နီၤ ထံရူၢ်ကီၢ်သဲးတဘၣ်လီၢ်ဘၣ်စးဘၣ် ခီဖျိသးလၢတၢ်ဒုးတၢ်ယၤလၢ Ukraine နီၤ ဒ်သိးပတဲန့ၣ် တၢ် Euro နာ်က့ဒီး အသန့ၤကီးသးလၢအမဲရကၤစ့ၢ်ကီးလီၤမ့ၢ်နီၤ. ဒီးဖဲလၢအမဲရကၤတကနူၤဃုာ်ကနၣ်ဃုာ်ဘၣ်ဒီး အဝဲသ့ၣ်ကဘၣ်ကဲထီၣ် ခီပညီကဲထီၣ်က့ၤဝဲဒၣ် ပၢ်လၢ Ukraine အဂီၢ် ကဲထီၣ်က့ၤဝဲဒၣ်ခိၣ်နၢ်ဒိၣ်ကတၢၢ်လၢကဲထီၣ် supporter လၢ Ukraine အဂီၢ်အဃိန့ၣ်နီၤ ဘၣ်ထဲးဂံၢ်ထဲးဘါဒီးကစၢ်ဒီးစံးဘှါယဲၢ်တဘၣ်ဂီၢ် ဘၣ်မနုၤအဃိလဲၣ် တၢ်လၢ Ukraine Russia တဒုးလီၤန့ၣ် သးဘၣ်ဆၢကတီၢ်န့ၣ်သ့ၣ်ညါလီၤ Euro ထံကီၢ်န့ၣ် အါတက့ၢ်န့ၣ် အဝဲဟံးဝဲဒၣ် gas ဟံးဝဲဒၣ် သိဟံးဝဲဒၣ် အဝဲဒၣ် energy သ့ၣ်တဖၣ်န့ၣ် ဟဲဝဲဒၣ်လၢပဲာ်လိဖးဒိၣ်ပူၤလၢ ပီၣ်လဲၣ်ဖီလာ်လၢ Russia နီၤ join နုာ်လီၤဘျီဃီလၢ Germany လဲၤဝဲဒၣ်ဆူထံကီၢ်တဘ့ၣ်ဘ့ၣ် ဒီးလၢတၢ်ဂ့ၢ်တၢ်ကျိၤဒ်အဖီခိၣ်ဒီး ကဲထီၣ်ဒုၣ်ဒါလီၤဒီး ဘၣ် sanction လၢဘၣ်ပံာ်တံၢ်ဝဲဒၣ်စံးဘှါယဲၢ်ကျဲသ့ၣ်တဖၣ်န့ၣ်ဒီး တဒွးဘၣ်လီၤ. အဃိန့ၣ်ဒီးတၢ်လၢအပိာ်ထွဲ အဃိန့ၣ် Russia သ့ၣ်ညါဝဲဒၣ်လီၤနီၤ Russia ဒီးတဘၣ်ဒိဘၣ်တမ့ၢ်ဘၣ် ဘၣ်ဒိက့ သနာ်က့ Russia န့ၣ် ဒ်သိးပတဲန့ၣ်နီၤ လဲၤဆါဝဲဒၣ်လၢ အဝဲဒၣ်နဆဲးမ့ၢ်သ့ဘၣ် လဲၤဆါလၢဆဲးအဂၤတဖျၢၣ်နီၤ လဲၤဆါဒၣ်လၢသဝီမ့ၢ်န့ၢ်ဘၣ် လဲၤဃုသဝီလၢအဂၤသီတဖျၢၣ် အဝဲ looking for a new market အသကိးအိၣ်စ့ၢ်ကီးလီၤနီၤ အသကိးန့ၣ် တမ့ၢ်အဖိဆံး India ဒီးအဝဲတရူးနီၤ ထဲ India တရူးခံဘ့ၣ်န့ၣ် အတၢ်သၣ်ရၣ်လံပှၤထံကီၢ်လၢအနီၣ်ဂံၢ်အါန့ၣ် ခီပညီမ့ၢ်နီၤ အဃိသတးန့ၣ်ဒီး အဝဲနာ်က့ ဘၣ်လဲၤခီဖျိတၢ်ဂ့ၢ်ကီနာ်က့န့ၣ် အသ့ၣ်ညါဝဲဒၣ်အတၢ်သၣ်တခီနးနးန့ၣ်လီၤ. အဃိသတးန့ၣ် အဝဲဒၣ် Dmitry Medvedev တဲဝဲဒၣ်လၢ ceasefire အတူၢ်အယီၢ်ဧါ စီၤနီၢ်ခိၣ်ကဲထီၣ်ဧါ တကဲထီၣ်ဧါ Ukraine ကီၢ်ခိၣ်ဟဲဧါ တဟဲဧါ ဟဲမ့ၢ်မုာ်ဟဲမ့ၢ်မုာ်ဆိ ဒီးအဝဲဒၣ်န့ၣ် ပကဒုးလီၤ ဒီးပကနၢၤတၢ်ဒုးလီၤန့ၣ်လီၤ. အဃိဒီး တၢ်ကတိၤလၢ Russia သူဝဲဒၣ်န့ၣ် အလီၤဆီ ဒီးအလီၤဆီဝဲဒၣ်ဒီး Iran သူဝဲဒၣ်နီၤ ဒ်သိးပတဲန့ၣ် Russia န့ၣ် အိးထီၣ်ကျၢၢ်လီၤ နၢၤတနၢၤသ့ၣ်ညါဘၣ်နီၤ နၢၤတနၢၤဒီးအဝဲတဲဝဲဒၣ်လၢ ပဝဲဒၣ်န့ၣ် ပကနၢၤဝဲဒၣ်တၢ်ဒုးလၢအဆိအချ့န့ၣ်လီၤ. ပဒုးတၢ်လၢပကနၢၤအဂီၢ်န့ၣ်လီၤ. ဒီးလၢခဲခဲအံၤ ယကတဲက့ၤကဒါအံၤစဲးဖိလၢ Iran ဒီးအမဲရကၤန့ၣ် Iran တဲဝဲဒၣ်အမဲရကၤမ့ၢ်ဟဲဒုးပှၤန့ၣ် ပကမၤဆၢန့ၣ်လီၤ. ဒီးပကဒုးစ့ၢ်ကီးန့ၣ်လီၤ. ပကဒုးတုၤဝဲဒၣ်သံန့ၣ်လီၤ. တတဲလၢပကဒုးဝဲဒၣ်တုၤလၢ ပနၢၤဒီးပနာ်ဝဲဒၣ်လၢပကနၢၤဘၣ်န့ၣ်လီၤ. ဘၣ်မနုၤအသ့ၣ်ညါလီၤသးမ့ၢ်နီၤ သနာ်က့ဒီးလၢအဝဲ တၢ်အဲၣ်ဝဲဒၣ်ထံအကီၢ်ပှၤကလုာ်အပာ်လီၤသးပှၤဒီးဝဲဒၣ်သးကဒုးတုၤသံန့ၣ်လီၤ. ဘၣ်ဆၣ်န့ၣ် မ့မ့ၢ် Russia န့ၣ် ပကဒုး ဒီးပနာ်ဝဲဒၣ်တုၤလၢပကနၢၤတၢ်ဒုးန့ၣ်လီၤ. ဒီးတယံာ်လၢၤဘၣ်န့ၣ် ပကနၢၤဝဲဒၣ်န့ၣ်လီၤ. ဒီး အဝဲဒၣ် အဝဲ Medvedev တဲဝဲဒၣ်ကဲမ့ၢ်နီၤ Medvedev တဲဝဲဒၣ်ဒ်အံၤအဖီခိၣ်န့ၣ် ခီပညီတဲဝဲဒၣ်လၢ ခီပညီ Russia လဲၤဒုးဝဲဒၣ် Ukraine တဘျီညါအံၤန့ၣ် အတၢ်ပညိၣ်န့ၣ် ဘၣ်မနုၤအ ပြဿနာ န့ၣ် စးထီၣ်သးလၢ NATO နီၤ အ ပြဿနာ န့ၣ် စးထီၣ်သးလၢ NATO အဃိသတးနီၤ တဲဝဲဒၣ်လၢ ကဲ ကီၢ်မုၢ်နုာ် မ့ၢ်တဲလၢကီၢ်မုၢ်နုာ်ဒီး ကဝဲၤအမဲရကၤဒီး Euro သ့ၣ်တဖၣ်န့ၣ်နီၤ လၢအကဲ Ukraine သိၣ်မှံၤန့ၣ် မ့ၢ်တဟဲ ခီပညီမ့ၢ်တဟဲမၤဆူးအသးဘၣ်န့ၣ် အဝဲ လၢ Ukraine ဒီး Russia အဘၢၣ်စၢၤန့ၣ် တၢ်ဒုးန့ၣ် ခီပညီအမ့ၢ်ဝံၤန့ၣ် အကဝံၤဒၣ်တုၤဖဲန့ၣ်လီၤမ့ၢ်နီၤ တဲဝဲဒၣ်လၢသး Russia တအိၣ်ဒီးတၢ်ပညိၣ်လၢကဟံးဝဲဒၣ် Ukraine ကီၢ်ဒီတဘ့ၣ်ဘၣ် ကဒုးဝဲဒၣ် Ukraine ဒီတဘ့ၣ်ဘၣ် ခီဖျိသးလၢ ပြဿနာ န့ၣ် ဟဲဝဲဒၣ်လၢကီၢ်မုၢ်နုာ်အဃိသတးန့ၣ်ဒီး ပဘၣ်လဲၤဒုးဝဲဒၣ်လၢ ခီပညီ Russia ဒီးတဲဝဲဒၣ်သးဒုးဒၣ်လၢသးနီၢ်ကစၢ်တၢ်ဒီသဒၢသးလၢအဂီၢ် ဘၣ်မနုၤဃိလၢအဝဲတအဲၣ်ဒိးဝဲဒၣ်လၢ NATO မ့ၢ်ဂ့ၤ ဒီးအဝဲဒၣ်ကီၢ်မုၢ်နုာ်သ့ၣ်တဖၣ်န့ၣ် ကဟဲ ခီပညီဂုာ်န့ၢ်ဝၤန့ၢ်ဝဲဒၣ် အဟီၣ်ကဝီၤထံဆၢကီၢ်ဆၢ ဘူးဘူးဖဲန့ၣ်ဘၣ်မ့ၢ်နီၤ အဃိသတးန့ၣ်ဒီး ဒုးဝဲဒၣ်တၢ်န့ၣ် ဒုးဝဲဒၣ်အဃိသတး အဝဲတဲဝဲတထံၣ်လီၢ်လီၢ်လၢ ခီပညီ ခဲခဲအံၤန့ၣ် စးထီၣ် ဘၣ်မနုၤလဲၣ် မ့မ့ၢ်တဲလၢကီၢ်မုၢ်နုာ်န့ၣ် အလီၤစှၤဝဲဒၣ်လၢ အမဲရကၤတဘ့ၣ်လံမ့ၢ်နီၤ အမဲရကၤန့ၣ် ပသ့ၣ်ညါလီၤ အဝဲတဟ့ၣ်ဝဲဒၣ် support ဘၣ်ဆၣ်သနာ်က့ မ့မ့ၢ်ဒ်သိးလၢ intelligence လၢတၢ်ကစီၣ်လၢတၢ်ဒုးတၢ်ယၤအဂီၢ်ဒီး အဟ့ၣ်ဝဲဒၣ်လီၤ တၢ်တခါန့ၣ် ဟ့ၣ်ဝဲဒၣ်ဘၣ်မနုၤဃိဒီး Ukraine လိၣ်ဘၣ်ဝဲဒၣ်လၢ ကဘၣ်ဒီသဒၢအနီၢ်ကစၢ်အဂီၢ်ဒံးစ့ၢ်ကီးမ့ၢ်နီၤ တဟ့ၣ်လၢၤနီတစဲးလၢၤဘၣ်ဒီး အဝဲန့ၣ် ကနါတပျးတစဲးဖိနီၤ အဃိန့ၣ်ဒီး အမၤဝဲနာ်က့န့ၣ် အမဲရကၤန့ၣ် မၤဝဲနာ်က့န့ၣ် အထိၣ်တံၢ်ကၠီၤထံဝဲဒၣ်ဘၣ်လီၤ ကိးညါဒံးဘၣ်တခါလၢနစံးဘျုးလၢအဘၣ်ဟ့ၣ်ဒံးဝဲဒၣ် Ukraine intelligence တၢ်ကစီၣ်သ့ၣ်တဖၣ်လၢကဆဲးဒုးတၢ်အဂီၢ်န့ၣ်လီၤ. အဝဲအံၤနီၤ အဃိန့ၣ် သိၣ်မှံၤစးထီၣ်တူၢ်ဘၣ်ဝဲဒၣ်လၢ ဆၢကတီၢ်ဘၣ်လံဘၣ်ဆၢထၢၣ်လၢကစၢ်ခီၣ်ဒ့နီၤ ဒီးတကတဲာ်ကတီၤသးနီတမံၤဘၣ် ဘူးဘူးဘၣ်ဘၣ်ဒီး စးထီၣ်လၢခီၣ်ထံးဒီး အဝဲသ့ၣ်နာ်က့န့ၣ် ပတဲလၢ အတၢ်နာ်အံၤမ့ၢ်နီၤ Euro သ့ၣ်တဖၣ်မ့ၢ်ဂ့ၤ အန့ၣ်တခါနီၤ လၢမ့ၣ်အူဖးဆါလီၤပံာ်ဖဲဆၢကတီၢ်လၢတၢ်ဒုးတၢ်ယၤန့ၣ်န့ၣ် ဘၣ်သူဝဲဒၣ်စဲးလၢနိစဲး နနိစဲးနမၤပ့ၢ်ဝဲလဲၣ် သမူသကိးသ့ၣ် စဲးဒုဒီးနကမၤလၢာ်သးနဒွဲၣ်မ့ၣ်အူဒီးကကပီၤသ့နီၤ ဒ်သိးလၢနသူညီနုၢ်ဟဲဝဲဒၣ်လၢ electricity ဖးဒိၣ်ဒီး နနိစဲးဒုတကဲထီၣ်ဘၣ်မ့ၢ်နီၤ အန့ၣ်တခါ ကဲလၢတၢ်ဒုးတၢ်ယၤတဝံၤဒံးဘၣ်အဆၢကတီၢ်န့ၣ် တၢ်ဒုးဆဲးလဲၤဒံးသးခဲခဲန့ၣ်နီၤ Elon Musk ဟီဒုဒီး ကကွၢ်ဝဲယဲၢ်သ့နီၤ လၢအကျိၤအကျဲ ကကနၣ်တၢ်ကစီၣ်ဒ်သိးပှၤယဲၢ်သ့ ဒီးတဲဝဲဒၣ်ထံၣ်န့ၢ်ဝဲဒၣ်လၢ Russia န့ၣ် အသူဝဲဒၣ်အ Starlink တၢ်လၢ Elon Musk န့ၣ် အအိၣ်ဝဲဒၣ်ဒီးအ Starlink နီၤ လၢအ internet လၢအကစၢ်လၢပျဲလီၤစ့ၤဝဲဒၣ်လၢမူကပိာ်လိၤတဘ့ၣ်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 ဒီး အဝဲန့ၣ်အဲၣ်ပျဲဝဲဒၣ်လၢဟီၣ်ခိၣ်ချၢဒီတဖျၢၣ် ဒီးအဝဲအဲၣ်ဒိးပျဲဝဲဒၣ်တၢ်လီၢ်ဖဲလဲၣ်န့ၣ် ပျဲဝဲသ့, ဒီးအတၢ်လီၢ်လၢအဝဲတအဲၣ်ဒိးပျဲဝဲန့ၣ် အလီၤတံၢ်ဃာ်ဝဲဒၣ်န့ၣ်သ့, ဒီးအထံၣ်န့ၢ်ဝဲဒၣ်လၢ Russia န့ၣ် သူဝဲဒၣ် Starlink လၢအမ့ၢ်ဝဲဒၣ် Elon Musk internet တခါအံၤန့ၣ် ထီ ခီပညီ join ဝဲဒၣ်လၢအ drone အလိၤ, ဒီး drone သ့ၣ်တဖၣ်န့ၣ် လဲၤခးဒၣ်မနုၤလဲၣ် လဲၤခးဝဲဒၣ်တၢ်လီၢ်လၢအကဲဝဲဒၣ် တၢ်လီၢ်လၢအကဲဝဲဒၣ်မ့ၣ်အူ Ukraine ဒူဖိသဝီဖိအမ့ၣ်အူဖးဆါအလီၢ်, အတမ့ၢ်သုးတၢ်လီၢ်ခဲလၢာ်ခဲဆ့ဘၣ်မ့ၢ်နီၤ, ဒီးအဝဲခးသုးတၢ်လီၢ်က့ၤ, ဒီးပမ့ၢ်ဘၣ်တဲလိၤလိၤန့ၣ် ခီဖျိသးလၢ Russia န့ၣ် သူဝဲဒၣ် Elon Musk အ Starlink ဘၣ်မနုၤလဲၣ် အဝဲ Starlink ဂ့ၤ အ internet ဂ့ၤမ့ၢ်နီၤ, ဘျီဒီးကွၢ်တၢ်ဘျၢ ဒီး track ဝဲဒၣ်ဒုၣ်ဒါဘၣ်အဃိန့ၣ် အ target န့ၣ်ဘျၢ, အဃိဒီးလဲၤခးတၢ်ဆါဟံၣ် လဲၤခးကၠိ လဲၤခးဝ့ၢ်ခိၣ် ခးဒူဖိသဝီဖိကမျၢၢ်တၢ်လီၢ်, အဃိသတးန့ၣ်ဒီး Elon Musk န့ၣ် စးထီၣ်တူၢ်ဘၣ်ဝဲလၢအံၤတၢ်တခါန့ၣ်တညီလၢၤဘၣ်, ယဟ့ၣ်လီၤဝဲဒၣ်နၤလၢယ Starlink တသ့လၢၤဘၣ်, ဒီးအဝဲစးထီၣ် lock တံၢ်ဝဲဒၣ် Starlink internet သ့ၣ်တဖၣ်န့ၣ်ဒီး Russia န့ၣ် သူဝဲဒၣ်တသ့လၢၤဘၣ်. ပမ့ၢ်တဲယဲဒုး Russia န့ၣ် အကစၢ်တၢ်တအိၣ်ဘၣ်တၢ်အိၣ်, သနာ်က့ဒီးလၢအဝဲဒၣ် Starlink တခါန့ၣ် အဂ့ၤဒိၣ်န့ၢ်ဝဲဒၣ် internet လၢအဂၤဒ်, ဒီးသူဝဲဒၣ် ဒီးအဝဲပှ့ၤဝဲဒၣ် အပှ့ၤဝဲဒၣ် Elon Musk အတၢ်မ့ၢ်နီၤ, လၢအပူၤကွံာ်န့ၣ် Elon Musk န့ၣ် အဝဲဟ့ၣ်လီၤဝဲဒၣ် Ukraine အ Starlink ဖဲဖဲန့ၣ်ခါန့ၣ် အကဲ Joe Biden ပၢတၢ်မ့ၢ် ဖဲလၢတၢ်ဒုးစးထီၣ်သီသီခါန့ၣ် ယကက့ၤကဒါစဲးဖိ, တၢ်ဒုးစးထီၣ်သီသီဖဲ 2022-23 န့ၣ် Elon Musk န့ၣ် အဆါန့ၢ်ဝဲဒၣ် Ukraine အ Starlink တခါအံၤ, ဖဲန့ၣ်ဆၢကတီၢ်န့ၣ် အဝဲတဆါန့ၢ်ဝဲဒၣ် Russia ဘၣ်, ဒီးအဝဲ ဖဲဖဲန့ၣ်ဆၢကတီၢ်န့ၣ် Joe Biden ပၢတၢ်မ့ၢ်ဧါ, ဒီးဖဲဖဲန့ၣ် အဝဲ Pentagon နီၤ ပတဲန့ၢ်မးလၢ Joe Biden အပဒိၣ်ပပှၢ်ပၢတၢ်ဆၢကတီၢ်ဖဲန့ၣ် ပှ့ၤန့ၢ်ဝဲဒၣ် Ukraine တမ့ၢ်လၢ Ukraine ပှ့ၤလၢကၢ်က့ဘၣ်, လီၤန့ၢ်ဝဲဒၣ် Ukraine တနံၣ်ဂီၢ်တနံၣ်ဂီၢ်တနံၣ်ဂီၢ်မ့ၢ်နီၤ လၢအဝဲသ့ၣ်အၢၣ်လီၤဝဲဒၣ် ဘၣ်ဆၣ်န့ၣ်လၢလီၢ်ခံန့ၣ် အဝဲ Ukraine ဒီး Elon Musk န့ၣ် အတဘၣ်လီၤအသးဘၣ်, အတဘၣ်လီၤသးဘၣ်ဖီခိၣ်န့ၣ်ဒီး Elon Musk န့ၣ် ပှၤစ့အါဖဲလဲၣ်တဂၤလဲၣ်, ပှၤစ့အါဖဲလဲၣ်တဂၤန့ၣ် အဝဲအဲၣ်ဒိး ခီပညီ အကဲဝဲဒၣ် owner မ့ၢ်နီၤ ယ internet ယကစၢ်လီၤ ဒီးယကဆါတၢ်တဂၤနီၤ ခီဖျိသးလၢ Russia န့ၣ် offer ဝဲဒၣ် အဝဲ internet အပှ့ၤန့ၣ် ဒိၣ်န့ၢ်ဒံးဝဲဒၣ်လၢ America ပဒိၣ်ဖဲန့ၣ်ဆၢကတီၢ်ပှ့ၤန့ၢ်ဝဲဒၣ် Ukraine ဒံးအဃိန့ၣ် အဝဲလဲၤဆါန့ၢ်ဝဲဒၣ် Russia ဒီးဖဲန့ၣ်ဆၢကတီၢ် သုမ့ၢ်သ့ၣ်နီၣ် တၢ်ဒုးလီၤလီၤဆီဆီလၢအဝဲပီၣ်လဲၣ်သူန့ၣ် တၢ်ဒုးဆူၣ်ဖဲန့ၣ်ဆၢကတီၢ်န့ၣ် ဒီးအဝဲသ့ၣ်ခးလိာ်သးလၢပီၣ်လဲၣ်သူဆူၣ်မး ဖဲန့ၣ်ဆၢကတီၢ်န့ၣ် Russia န့ၣ် အသူဝဲဒၣ် Starlink ခးဝဲဒၣ် Ukraine နီၤ ခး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 တပျၢ် ဒီးအဝဲ internet လၢ Starlink လၢ Elon Musk န့ၣ် ပတုာ်ဒီး ဘၣ်ဆၣ်န့ၣ်လၢလီၢ်ခံန့ၣ် အဝဲ တၢ်အၢၣ်လီၤအိၣ်မ့ၢ်နီၤ နသူ Starlink န့ၣ် ခီပညီပှၤဟ့ၣ်နၤလၢ permission လၢနဘၣ်သူအီၤကကကန့ၣ်နီၤ တမ့ၢ်လၢဒုးတၢ်ယၤတၢ်အဂီၢ်ဘၣ် ဘၣ်ဆၣ်သနာ်က့န့ၣ်ဒီး တၢ်ဘၣ်မနုၤဃိလဲၣ် တၢ်လၢ Elon Musk ဒီး Putin နာ်က့န့ၣ် လၢတၢ်လီၢ်ခံန့ၣ် အဝဲသ့ၣ်ကတိၤခူသူၣ်လိာ်သးအိၣ်က့ ဘၣ်ခဲခဲအံၤဒီးတၢ်ကစီၣ်ဟဲပၢၢ်ထီၣ်ကဒီးလၢ Elon Musk န့ၣ် ခီပညီန့ၣ် ဖျိးကဒီးဝဲဒၣ် internet လၢ Russia လၢတဘၣ်သူဝဲဒၣ်အ Starlink လၢ ကဘၣ်ခးဝဲဒၣ် Ukraine အဂီၢ်ဒိၣ်မး Ukraine အဂီၢ်လၢၤဘၣ်မ့ၢ်နီၤ ဒီးဖဲန့ၣ် Ukraine န့ၣ် သးခုစ့ၢ်ကီး သးခုဝဲဒၣ်ဒိၣ်မးဒီး စံးဘျုးဘၣ်ဝဲဒၣ် အဝဲဒၣ် Elon Musk ဒိၣ်မးလၢအမၤတၢ်ဆၢတဲာ်အံၤန့ၣ် ဘၣ်ဝဲဒၣ်န့ၣ်လီၤ. ကိးညါတၢ်တစဲးဖိနီၤ မ့တမ့ၢ်န့ၣ် အဝဲ Starlink ဒီး drone တွဲလီၤအသးန့ၣ် ယါ Ukraine ကိးမုၢ်နံၤန့ၣ် ကိးမုၢ်နံၤဒဲးန့ၣ် တစှၤန့ၢ်အဘ့ၣ်တကယၤဘ့ၣ်တကယၤလၢဟီၣ်ကဝီၤလၢတၢ်ဒုးတၢ်ယၤ front line သ့ၣ်တဖၣ်န့ၣ်ဘၣ်မ့ၢ်နီၤ အန့ၣ်တခါ အဃိန့ၣ်န့ၣ် ဒီးဖဲမ့ၢ်ကီးယတဲဝဲဒၣ် Dmitry နီၤ Medvedev တဲဝဲဒၣ်လၢ ဖဲတၢ်တဂၤအံၤနီၤ အဝဲတဲဝဲဒၣ်ကလဲၣ်နီၤ အဝဲပတြၢၤဝဲဒၣ် ကီၢ်ခိၣ် Donald Trump ဒိၣ်မး တဲဝဲဒၣ်ကလဲၣ် တဲဝဲဒၣ် ခီပညီ President Trump န့ၣ် မ့ၢ်ဝဲဒၣ်ကီၢ်ခိၣ်လၢအမဲရကၤတဂၤလၢ အိၣ်ဒီးအကံၢ်အစီလၢအသးအိၣ်မၤဝံၤဝဲဒၣ်တၢ်ဒုးတၢ်ယၤလၢ ခီပညီ order Ukraine ဘၢၣ်စၢၤမ့ၢ် ဒီးအဝဲဒၣ်မ့ၢ်ဝဲဒၣ် president တဂၤလၢအိၣ်ဒီးအကံၢ်အစီလၢ ဒုးအိၣ်ထီၣ်ဝဲဒၣ်တၢ်မုာ်တၢ်ခုၣ်သ့သပှၢ်ကတၢၢ်န့ၣ်လီၤ. သ့သပှၢ်ကတၢၢ်န့ၣ်လီၤ. တဲဝဲဒၣ်ကဲန့ၣ် ဘၣ်မနုၤဃိလဲၣ်လၢအတဲဝဲဒၣ်ကဲအံၤန့ၣ် ပှၤ expert ပှၤလၢအနုာ်ဖံနၢ်ပၢၢ်သ့ၣ်တဖၣ်န့ၣ် ဖးဝဲဒၣ်ကဲအံၤ ခီပညီန့ၣ်ဒီး ဘၣ်မနုၤဃိလၢအဘၣ်ပတြၢၤဝဲဒၣ် Donald Trump လၢ ဒ်အံၤလဲၣ် ဘၣ်မနုၤဃိလၢတၢ်အဝဲ အတဲ တၢ်လၢအလီၢ်ကီ စံးတၢ်န့ၣ် ပကတဲလၢရှဲရှဲဖိလီၤ တၢ်လၢအလီၢ်ကီဝဲဒၣ်လၢ ceasefire အပူၤ တၢ်ဒုးကဝံၤအဂီၢ်န့ၣ် ယလိၣ်ဘၣ်ကဲကဲကဲ Donald Trump မၤနၢၤခဲလၢာ်လီၤ. ဒီးအဝဲခဲကဲန့ၣ် ပှ့ၤတၢ်ဆၢကတီၢ်နီၤ ထုးယံၤတၢ်ဆၢကတီၢ် တၢ်ဆၢကတီၢ်ဒ်ယံၤန့ၣ် Ukraine န့ၣ် ဘၣ်တၢ်ဘံၣ်အီၤလၢအမဲရကၤန့ၣ် ဒ်နးထီၣ်လီၤ. အဃိန့ၣ် သုးတၢ်ဆၢကတီၢ်ယဲနီၤ သုးသုးသုးတၢ်ဒုးတဝံၤဘၣ် လၢ Ukraine ဒီးအဲၣ်ဒိး အကစၢ်အဲၣ်ဒိးမၤဝံၤတၢ်ဒုးတၢ်ဟီ တၢ်ဒုးဝဲတကဲလၢၤက့ဘၣ် သနာ်က့ဒီး ပှၤမၢဟ့ၣ်လီၤထံလီၤကီၢ်ဒီးအဟ့ၣ်ဝဲတကဲယံၤဘၣ် အဃိန့ၣ်ဒီးဘၣ်ဒုးန့ၣ်မ့ၢ်ဧါ လၢန့ၣ်ဒူၣ်နာ်က့အသ့ၣ်ညါဝဲ အဃိန့ၣ်ဒီးဒုးပာ်စၢၤကဲအံၤ ဒုးပာ်စၢၤပှ့ၤတၢ်ဆၢကတီၢ်ဖီခိၣ်ယံၤထီၣ်ယံၤထီၣ် တၢ်ဒုးဒ်ယံၤထီၣ်န့ၣ် အမဲရကၤန့ၣ် ကဆီၣ်သနံးဝဲဒၣ်လၢ Ukraine န့ၣ် ဒ်အါထီၣ်ဒ်အါထီၣ် တၢ်ကဘံၣ်တံၢ်အီၤဒ်အါထီၣ် အကတၢၢ်န့ၣ် Ukraine န့ၣ် အကဘၣ်ဟ့ၣ်တၢ်အရှုံးန့ၣ်လီၤ. အဃိန့ၣ်န့ၣ် အဝဲ ပကတဲလဲၣ် ပ Putin မ့ၢ်ဂ့ၤ Putin အစုစ့ၣ်စုထွဲ ပကတဲမးလၢ Russia တခီပၤန့ၣ်မ့ၢ်နီၤ ခိၣ်နၢ်သ့ၣ်တဖၣ်န့ၣ် ဘၣ်သူၣ်ဘၣ်သးဝဲဒၣ် Donald Trump ဒိၣ်မး ဒီးလၢအဘၣ်သူၣ်ဘၣ်သးဝဲဒၣ်လီၤဆီဒိၣ်မးဒီး ပတဲဝဲဒၣ်လီၤဆီ အဃိလဲၣ် တၢ်မုာ်တၢ်ခုၣ်မ့ၢ်အိၣ်ထီၣ်ဝဲဒၣ်ခဲခဲအံၤသပှၢ်ကတၢၢ်န့ၣ် တၢ်မုာ်တၢ်ခုၣ်အ benefit န့ၣ် ကအိၣ်ဝဲဒၣ်လၢ Russia အိၣ်တပၤလဲၣ်လဲၣ်လီၤ. Ukraine အဂီၢ်န့ၣ် ကအိၣ် 10-20% something လီၤ. အဃိန့ၣ် Ukraine မၤဝဲတပ့ၢ်ယဲၢ်ဘၣ်မ့ၢ် အဃိန့ၣ် ကဲထီၣ်သးတသ့နီတဘျီဘၣ်. မ့ၢ်တဲလၢ fair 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 ဒီး အကကဲထီၣ်ဖးယံာ်လံ အကဝံၤဖးယံာ်လံ တၢ်အိၣ်ထဲ Russia လီၤကီလဲၤလိၤလီၤ. ဒီး Russia တဲစ့ၢ်ကီးဝဲဒၣ်လၢ တၢ်ဒုးမ့ၢ်ဝံၤဒၣ်ကယဲၢ်လၢစီၤနီၢ်ခိၣ်န့ၣ် ကဲတၢ်မုာ်တၢ်ခုၣ်လၢကအိၣ်ထီၣ်ဝဲဒၣ်န့ၣ် ကဘၣ်မ့ၢ်ဝဲဒၣ်တၢ်လၢယလီၤကီဝဲဒၣ်ခဲလၢာ်န့ၣ်လီၤ. ရှဲလီၤ. တၢ်ရှဲန့ၣ်န့ၣ်တအိၣ်လၢၤဘၣ်. အဃိဒီးပှၤလၢအကဒုးအိၣ်တၢ်မုာ်တၢ်ခုၣ်သ့ခဲခဲန့ၣ် အနာ်ဝဲဒၣ်ထဲ Donald Trump တဂၤန့ၣ်လီၤ. ဒီးပှၤလၢအမၤန့ၢ်အီၤသ့န့ၣ် ကအိၣ်ဝဲဒၣ်ထဲ Donald Trump တဂၤစ့ၢ်ကီးန့ၣ်လီၤ. ယဆိကမိၣ်ကီၢ်ခိၣ်လၢအဂၤန့ၣ် အမၤန့ၢ်ဝဲဒၣ် Russia တၢ်စ့တဂၤ တမၤနီတဂၤဘၣ်. တဲဝဲဒၣ် မ့ၢ်တဲတဘျီတခီၣ်န့ၣ် တဲပျံၤတဲဖုး တဲအၢတဲသီ Russia အိၣ် ဘၣ်ဆၣ်တၢ်တပှၢ်တၢၢ်န့ၣ်နီၤ အဝဲဒၣ် ဒ်သိးလၢပကနၣ်တၢ်ကစီၣ်ကိးမုၢ်နံၤန့ၣ်န့ၣ် သုပဲာ်ထံနီၤဖးကဘၣ်လီၤနီၤ. Ukraine န့ၣ် တနံၤဒီးတနံၤန့ၣ် တၢ်ဘံၣ်အီၤအါထီၣ်အါထီၣ် ဒီးအကတၢၢ်န့ၣ် တၢ်ဘၣ်ဟ့ၣ်လီၤအကီၢ်န့ၣ်လီၤ. အဃိဒီး မ့ၢ်ကျဲလၢအဂၤတအိၣ်လၢၤဘၣ်လၢမၤတသ့လၢၤဘၣ်ဟီ မ့ၢ်ကျဲအိၣ်လီၤတဘိလီၤလၢဘၣ်မၤကဲအံၤလီၤဟီ တသ့ၣ်ညါစ့ၢ်ကီးဘၣ် အဝဲဒၣ်ပတနၢၤထံရူၢ်ကီၢ်သဲးဘၣ် ပမၤတဘၣ်စ့ၢ်ကီးဘၣ်. အဃိသတးန့ၣ်ဒီး မ့ၢ်မၤဝဲသ့လီၤပတီၢ်ထဲလီၤဟီ မ့ၢ်ကျဲတအိၣ်လၢၤဘၣ်ဟီ မ့ၢ်အိၣ်ဒံးတအဲၣ်ဒိးမၤဘၣ်ဟီဒ်န့ၣ် ပတသ့ၣ်ညါစ့ၢ်ကီးဘၣ်မ့ၢ်နီၤ. နာ်က့လၢလီၤစဲၤလၢတၢ်အိၣ်သးခဲခဲန့ၣ် အိၣ်ဝဲဒၣ်ဒ်န့ၣ်လီၤ. ဒီးဖဲဖဲန့ၣ် အဝဲ Dmitry Medvedev တဲစ့ၢ်ကီးဝဲဒၣ်တထံၣ်လၢ အဝဲဒၣ်အမဲရကၤနီၤ အမဲရကၤန့ၣ် တဲဝဲဒၣ်လၢခဲခဲန့ၣ် ပျဲလီၤဝဲဒၣ်အ submarine ကဘီထံလာ်လၢအတီဝဲဒၣ်ဒီး nuclear တဘျုးဘ့ၣ်လၢဟဲကွၢ်ကၠူၣ်ဟဲဝးတရံးဝဲဒၣ် Russia ပမ့ၢ်တဲလၢ submarine န့ၣ် အဝဲတဟးဆှၣ်တၢ်လၢမူပူၤဘၣ်လၢထံလာ်နီၤ. တၢ်လၢအဝဲဒၣ် submarine ကဘီထံလာ်န့ၣ် အဝဲယူၤဝဲဒၣ်ယီၤမးနီၤ လီၤဆီဒၣ်နမ့ၢ်သူဝဲဒၣ် nuclear အ power န့ၣ် နလဲၤတၢ်မးတသီၣ်ဘၣ် နဒုၣ်ဒါဖီၣ်တၢ်တဘၣ်ကြီကြီစ့ၢ်ကီးဘၣ်. ဒီးတဲဝဲဒၣ်ဝးတရံးဝဲဒၣ် Russia န့ၣ် Medvedev တဲဝဲဒၣ်လၢအအိၣ်ဖဲလဲၣ် ဒီးလၢအဝဲ Russia နာ်က့န့ၣ် မ့ၢ် အမဲရကၤမၤပျံၤဧါ မ့ၢ်မၤနီၢ်ကီၢ်ဧါဒီးလၢမ့ၢ်နၢ်ဟူတၢ်ကစီၣ်စ့ၢ်ဖီခိၣ်ဒီး ဘၣ်လူၤဆဲးကွၢ်လီၤနီၤ ဘၣ်ဟးလူၤဆှၣ်ကွၢ်ဝဲဒၣ်တၢ်န့ၣ်လီၤ. ဒီးတဲဝဲဒၣ်လၢအိၣ်ဖဲလဲၣ် တဲဝဲဒၣ်ခဲန့ၣ် Russia ဟးဆဲးကွၢ်ဝဲဒၣ်လံတထံၣ်ဝဲဒၣ် အမဲရကၤ submarine ကဘီထံလာ်လၢဟဲဝးတရံးပှၤနီတဘ့ၣ်ဒ်သိးလၢ ကီၢ်ခိၣ် Donald Trump တဲဝဲဒၣ်အသိးဘၣ်န့ၣ်လီၤ. အဃိန့ၣ် stop နီၤ threatening နီၤ ခီပညီတဲအဝဲဒၣ်ပတုာ်တဲပျံၤတဲဖုးဝဲဒၣ်ပှၤဒီးပထံဖိကီၢ်ဖိ တအဲၣ်ဝဲက့ဘၣ် Russia န့ၣ် တၢ်က့နီၤဒီးတအဲၣ်ကဒီးဝဲက့ဘၣ် အဝဲမၤပှၤညီဒ်န့ၣ်သ့ပှၤမၤအီၤဒီးတသ့ဘၣ် အဝဲတၢ်လၢပှၤပတဲဝဲဒၣ်ပှၤလၢအအဲၣ်လီၤအသးန့ၣ်လီၤ. အန့ၣ်တခါနီၤ လၢအဝဲန့ၣ်န့ၣ် ကဲ ဖဲအံၤ လၢဘၣ်ဃးလၢ Ukraine Russia အတၢ်ဒုးတၢ်ယၤန့ၣ် တနံၤညါအံၤန့ၣ် တဲဝဲဒၣ်လၢလီၤဆီထီၣ်တၢ်ဖဲ Russia ခးဝဲဒၣ်ဝ့ၢ်ခိၣ် Kharkiv န့ၣ် တဲဝဲဒၣ် ထံဖိကီၢ်ဖိကမျၢၢ်န့ၣ် သံဝဲဒၣ်15 ဂၤ ဒီးဘၣ်ဒိဝဲဒၣ်နွံဂၤ ဒီးလၢတၢ်လီၢ်လၢအဂၤတတီၤ အဝဲခးဝဲဒၣ်ဆူတၢ်လီၢ်လၢကိးဝဲဒၣ် Zaporizhzhia ဟီၣ်ကဝီၤဖဲန့ၣ်န့ၣ် ကီၢ်ရ့ၣ်ခိၣ်တဂၤပာ်ဖျါဝဲဒၣ် Russia ခးဝဲဒၣ်ပှၤမိၢ်ဒၢဖိဆံး အတၢ်ဆါဟံၣ်တဖျၢၣ် ဒီးဖဲန့ၣ်ဘၣ်ဒိဝဲဒၣ်ခွံဂၤန့ၣ်လီၤ. ဖဲမ့ၢ်ကယကွၢ်ဒီးတၢ်ကစီၣ်န့ၣ် အတၢ်အါထီၣ်ဒီး12 ဂၤ ခးဝဲဒၣ် bus တၢ်လီၢ် ခးဝဲဒၣ်တၢ်ဆါဟံၣ် ခး နသ့ၣ်ညါလီၤ ကွၢ်လၢအခးဘၣ်သးခးလီၤမ့ၢ်နီၤ တယွ့တၢ်လီၢ်တၢ်ကျဲဘၣ်ဒီး လီၤဆီဒၣ်ထဲတနံၤညါန့ၣ် သံဝဲဒၣ်ထဲထဲန့ၣ် ဒီးဆါဝဲဒၣ်ထဲထဲန့ၣ် လၢတၢ်လီၢ်လီၤဆီလိာ်သးစှၤတီၤန့ၣ်လီၤ တဲဝဲဒၣ်ကန့ၣ်မ့ၢ်နီၤ. ဒီးခဲခဲယကလဲၤဝဲဒၣ်ဆူမဲာ်ညါတခါလၢတၢ်ဂ့ၢ် ကဲ ခဲခဲအံၤ ယက update နသးတစဲးဖိ တၢ်ဂ့ၢ်လၢ Ukraine ဒီး Russia န့ၣ် အတဝံၤဒံးဘၣ်. ဒီးခဲခဲအံၤလၢ တရူးဒီး Canada အတၢ်ကမၤဝဲဒၣ် trade ပနံာ်တၢ်ကၤန့ၣ် တဒုးသးမံဝဲဒၣ် ကီၢ်ခိၣ် Donald Trump ဘၣ်. အဃိန့ၣ် Donald Trump တဲဝဲဒၣ်လၢ Canada န့ၣ် မ့ၢ် sign ဝဲဒၣ် free trade နီၤ သပှၢ်ကတၢၢ်လၢ ကမၤဝဲဒၣ် free trade ဒီး တရူးန့ၣ် ကမၤအါထီၣ်ဝဲဒၣ် 100% tariff န့ၣ်လီၤ. အမဲရကၤန့ၣ် အကစၢ်ဒုးအမၤဝဲဒၣ် trade နီၤ အမၤစုဘှဲယဲဒီးတရူးလီၤ အတမၤဝဲဒၣ်မ့ၢ်မူကီၢ်သ့ၣ် တမ့ၢ်အ ပြဿနာ ခဲခဲတခါန့ၣ်လၢအဝဲသ့ၣ် ပကတဲလဲၣ် ထီဒါလိာ်သးဒီးဖီၣ်ဃံးလိာ်သးန့ၣ်လၢ တၢ်ခိတၢ်သွဲတခါန့ၣ်လီၤ. ဒီး ပကတဲလဲၣ် major လီၤ အဝဲ အမဲရကၤမၤ trade မၤပနံာ်တၢ်ကၤဒီး တရူးန့ၣ် ဒိၣ်ဒိၣ်မုၢ်မုၢ်လီၤ. တရူးနာ်က့န့ၣ် ဟဲမၤပနံာ်တၢ်ကၤဒီး အမဲရကၤန့ၣ် ဒိၣ်ဒိၣ်မုၢ်လီၤ. ဒီး Canada မ့ၢ်တမၤနီၤ Canada ပီကစးထီၣ်မၤခဲလီၤ နာ်က့န့ၣ် အတအဲၣ်ဝဲဘၣ် အပံာ်တံၢ်ဝဲအကျဲ အကစၢ်ဒီးအမၤဝဲန့ၣ် ဒီး Canada မၤတန့ၢ်ဘၣ်. ဒီး Canada န့ၣ် ကမၤမၤတၢ်တစဲးဖိလီၤ မၤတပှဲၤသိးအမၤဝဲဒၣ်ဒီးတရူးဘၣ်. အဃိန့ၣ်ဒီးအဝဲတအဲၣ်ဘၣ် တဲဝဲဒၣ်လၢ no လီၤ နမ့ၢ်မၤန့ၣ် ယကမၤန့ၢ်ဒီးနၤ tariff လၢနမ့ၢ်ဟဲဆါတၢ်လၢယထံယကီၢ်သ့ၣ်တဖၣ်န့ၣ်ဒီး တကယၤမျးယၤန့ၣ်လီၤ အဝဲအံၤပကမၤကလဲၣ် တမူတကိးသ့ၣ်နီၤ. ဒီးပကီၢ်ခိၣ် Canada ဘၣ်ခါန့ၣ်ဒီး ကဘၣ်ဃုကျဲ ကဘၣ်ရဲၣ်ကျဲၤဝဲလၢအဂ့ၤကတၢၢ် လၢအထံဖိကီၢ်ဖိဒီးအကမျၢၢ်ဒီးအထံအကီၢ်အဂီၢ်စ့ၢ်ကီးန့ၣ်လီၤ. သနာ်က့ Trump တဲဝဲနမ့ၢ်မၤဒီး ယက တၢ်လၢ free trade ဟီဒ်န့ၣ် အဝဲအလီၤဆီမ့ၢ်နီၤ. သနာ်က့ Mark Carney တဲဝဲဒၣ်လၢ ပတမၤ free trade ဘၣ်, trade ဒ်ပမၤ ဘၣ်ဆၣ်တမ့ၢ် free trade ဘၣ်, free trade လဲၤသးတသ့ဘၣ်. တၢ်လၢ free trade န့ၣ် အဝဲခံခီယၢ်ပာ်လၢန့ၣ် အ tariff တအိၣ်ဘၣ်မ့ၢ်နီၤ, တၢ်ခိတၢ်သွဲတအိၣ်ဘၣ်, free trade ပကိးဝဲဒၣ်. မ့မ့ၢ်လၢအဝဲအိၣ်ဒီး tariff န့ၣ် 20%, 50%တမ့ၢ် free trade ဘၣ်. အဃိဒီး Mark Carney တဲဝဲဒၣ် မ့မ့ၢ်လၢ free trade ဒ်ပတမၤဘၣ်, ဒ်လဲၣ်ဒ်လဲၣ်ဒီး tariff ဒီးအကအိၣ်လီၤ, မ့ၢ်10%, 20% အိၣ်ဒိးသန့ၤအသးလၢအဝဲသ့ၣ်ကတဲသကိးအသးအဖီခိၣ်န့ၣ်လီၤ. အဃိန့ၣ်န့ၣ် Donald Trump တအဲၣ်ဒိးဝဲဒၣ်လၢ Canada ကဘၣ်မၤဝဲဒၣ် free trade ဒီးတရူးဘၣ်, ဒီးမ့ၢ်မၤဝဲဒၣ်သၢပျၢၤန့ၣ် တရူးတၢ်ဖိတၢ်လံၤသ့ၣ်တဖၣ်န့ၣ် ကဟဲဝဲနုာ်လၢ Canada ဒီးဘၣ်ယိၣ်ဝဲဒၣ်လၢခီဆူအကီၢ်ပူၤ ကဲကဲန့ၣ်မ့ၢ်နီၤ, အတၢ်ဘၣ်ယိၣ်အိၣ်ရၤမး တၢ်လၢ Donald Trump န့ၣ်နီၤ, အဝဲ ကဲထီၣ်သးမ့ၢ်ဂ့ၤ ကဲထီၣ်သးမ့ၢ်ဂ့ၤန့ၣ် အဝဲဆိကမိၣ်ဝဲဒၣ်န့ၣ်န့ၣ် အတၢ်ဘၣ်ယိၣ်အိၣ်ဘျီဒ်န့ၣ် အတဆိကမိၣ်ဝဲဒၣ်ထဲပှၤမၤစံးဘှီအံၤ အဆိကမိၣ်ဝဲဒၣ်လၢခဲကအုန့ၣ် အဝဲဒၣ်တရူးကဟဲသ့နကီၢ် နကီၢ်ကဲထီၣ်တရူး တရူးကအီၣ်ယုၢ်လီၤနၤ, အဆိကမိၣ်ဝဲဒၣ်ပတီၢ်တုၤလၢန့ၣ်ညါ အတၢ်ကိၢ်တၢ်ဂီၤတခါယ့ၣ်နီၤ မၤတဘၣ်စ့ၢ်ကီးဘၣ်, ဒီးအဝဲန့ၣ်တခါ, ဒီးလၢ Greenland မ့ၢ်နီၤ, မ့မ့ၢ်လၢ Greenland န့ၣ် တဲဝဲဒၣ်လၢခဲခဲအံၤန့ၣ် သးတဲသကိးတၢ်ဒီး Putin နီၤ, တဲဝဲဒၣ်သးတဲသကိးတၢ်ဒီးသိၣ်မှံၤလၢ Europe ဝံၤလံ, ဒီးတဲဒီးတၢ်မနုၤလဲၣ် မၤပျံၤမၤဖုးဒီးတၢ်ဒီးလံ တနံၤနံၤန့ၣ် နနၢ်ဟူထဲအမၤပျံၤမၤဖုးတၢ်ဒီး မၤကဲလဲၣ်သ့ၣ်ညါလၢၤဘၣ် မုၢ်ကီၢ်သ့ၣ်, တဲဝဲဒၣ်ကလဲၣ်နီၤ, Greenland နီၤ, ပတဲဝဲဒၣ် Greenland လၢအလီၢ်ကိးဝဲဒၣ် Greenland တဘ့ၣ်န့ၣ် တၢ်ကစီၣ်ဟဲက့ၤပၢၢ်ထီၣ်ဒီးလံနီၤ, မဟါတတီၤတဲဝဲဒၣ်လံ သးတသူတၢ်စုဆူၣ်ခီၣ်တကးဘၣ် သးတဒုးဘၣ်နီၤ, ပကတဲလီၤသးကဲကဲကဲန့ၣ်ဒီး ပှၤကဘၣ်ဟ့ၣ်ဝဲဒၣ် Greenland တဘ့ၣ်န့ၣ် တၢ်လီၢ်အါထီၣ်လၢကလဲၤဆီလီၤသု ကဆီလီၤခဲကအု ကလဲၤဆီလီၤဝဲဒၣ် အ Iron Dome မး တ့ထီၣ်မ့ၢ်ကဲထီၣ်ကအု ဒီးကမၤအါထီၣ်ဝဲဒၣ်ဒီး ပှၤကဘၣ်ဟ့ၣ်ခိၣ်အီၤလၢဟ့ၣ်ခိၣ်အီၤလ့ အဃိသတးန့ၣ်ဒီး ပှၤတဲလၢတဲသကိး ဒီးတဲဝဲဒၣ်တဲသကိးဝံၤလံ, ဒီးခဲခဲအံၤတဲဝဲဒၣ်လၢ ဒ်လဲၣ်ဒ်လဲၣ်န့ၣ် Greenland ဘ့ၣ်န့ၣ် မ့ၢ်တကဲထီၣ်ဝဲဒၣ်အမဲရကၤတၢ်ဘၣ်န့ၣ် Greenland န့ၣ် အသ့ၣ်ညါလီၤအသးလီၤ, Europe န့ၣ် အသ့ၣ်ညါလီၤအသးလီၤ, ဆူမဲာ်ညါန့ၣ် နကကဲထီၣ်ဝဲဒၣ် တရူးအဆၣ် နကကဲထီၣ်ဝဲဒၣ် Russia အဆၣ်န့ၣ်လီၤ. ဒီးလၢအဝဲတဲဝဲဒ်အံၤအဖီခိၣ်ဒီး တဘျုးဘျီလံတရူးတဲဝဲဒၣ်လၢအမဲရကၤန့ၣ် လၢအနီၢ်ကစၢ်တၢ်လိၣ်ဘၣ်အနီၢ်ကစၢ်တၢ်လီၤကီ အတၢ်ဘၣ်ဘျုးဘၣ်ဖှိၣ်အဂီၢ်န့ၣ် ဟးဟ့ၣ်ဝဲဒၣ် reason လၢတလိၤတဃီၤဘၣ် လၢ ခီပညီဆီၣ်ဝဲဒၣ်တရူးမ့ၢ် ဆီၣ်ဝဲဒၣ် Russia မ့ၢ်ဂ့ၤမ့ၢ်နီၤ, တဲဝဲဒၣ်ဒ်န့ၣ်လီၤ. အဃိန့ၣ် ခဲသးတဲသကိးဒၣ်ဒီး Europe သ့ၣ်တဖၣ်ဝံၤလံ, ဒီး Europe သ့ၣ်ညါဝဲ Greenland သ့ၣ်ညါဝဲလၢအကဘၣ်မၤတၢ်မနုၤလဲၣ်, ဒီးအသ့ၣ်ညါဝဲဒၣ်လၢ Greenland မ့ၢ်တကဲအမဲရကၤတၢ်ဘၣ်န့ၣ် ဆူမဲာ်ညါန့ၣ် Greenland ကကဲကဲလဲၣ်န့ၣ် အဝဲသ့ၣ်သ့ၣ်ညါလီၤအသးလီၤ. ဒီးအဝဲသ့ၣ်မ့ၢ်တအိၣ်ဃူဒီးယၤဘၣ် စံးတၢ်န့ၣ် အလီၢ်ကီၢ် Greenland ပှၤမ့ၢ်တထံၣ်ဃုာ်ဒီးအီၤဘၣ်န့ၣ် Europe သ့ၣ်ညါဝဲဒၣ်လၢအကဘၣ်ကွၢ်ဆၢၣ်မဲာ်တၢ်မနုၤလဲၣ်န့ၣ်လီၤ. Tariff နီၤ ဒ်သိးပတဲန့ၣ် တၢ်ခိတၢ်သွဲကဒီးလံ မုၢ်ကီၢ်သ့ၣ် 500, သးမၤကဲလၢ 500 အိၣ်မူ ဘျးလီၤကီးသံဖဲန့ၣ်ဂၤဝံၤလီၤ, လိၣ်လဲၤမၤကၤပှၤညီသ့ယၤ, ထဲ 10%, 20% န့ၣ် နးတချုးလံဒီးနီၤ, လဲၤမၤဒီး 500 လီၤ. ဒ်သိးပတဲန့ၣ်နီၤ မၤတမၤ ထဲလၢအတၢ်ကတိၤတဖျၢၣ်အိးထီၣ်ကၢၢ်လီၤဒီး ကဲကိၢ်ကိၢ်တဂၤန့ၣ် စံးဘှါယ့ဘၣ်ဒိဘၣ်ထံး ပှၤထရံးတၢ်တရၢက့တရံးအမနုၤမတၤနီၤ သ့ၣ်တဖၣ်န့ၣ်န့ၣ် တဘၣ်လီၢ်ဘၣ်စးလၢၤဘၣ်နီၤ လၢတၢ်ကတိၤတဖျၢၣ်အဖီခိၣ်လီၤ. အဃိနီၤ တဲကဒီးဝဲဒၣ်ဒ်န့ၣ်ကဒီး အဃိန့ၣ်ဒီးတၢ်ကီကဒီးလံ လၢအပူၤကွံာ် အဝဲသ့ၣ်တဲဝဲဒၣ်လၢ NATO အခိၣ်နီၤ Mark Rutte န့ၣ် တဲဝဲဒၣ်လၢမ့ၢ် သုဆိကမိၣ်ဒ်လဲၣ် တမူတကိးသ့ၣ် တၢ်ဂ့ၢ်တခါအံၤန့ၣ် ပှၤတဲအီၤလၢ တလိၣ်ကဲနတၢ်ဘၣ်, တလိၣ်နပၢအီၤဒုးကဲထီၣ် 51 state ဘၣ်, ဒီးပှၤဟ့ၣ်နၤတၢ်လီၢ်တၢ်ကျဲဒ်သိးလၢမၤတ့ၢ်တၢ်အၢၣ်လီၤလၢအပူၤကွံာ်အသိးန့ၣ်လံ. နအဲၣ်ဒိးဟဲဆီလီၤနသုးပှဲၤထိပှဲၤကလး ဟဲဆီလီၤတတံၤအီၤ, ကွၢ်လၢဆီလီၤကဲ အဝဲန့ၣ်တၢ်ဘံၣ်တၢ်ဘၢစ့ၢ်ကီးလီၤနီၤ. လၢကကဲနတၢ်ဟးဒုဒီး တၢ်ပှၤတၢ်ဒုဒီး ပှၤတအဲၣ်ဒိးစ့ၢ်ကီးဘၣ်, ဒီးတဲစ့ၢ်ကီးဝဲဒၣ်လၢ ဃ့ခိၣ်ဝဲဒၣ်ပှၤ rare earth mineral သ့ၣ်တဖၣ်န့ၣ်ဒီး ပှၤအၢၣ်လီၤစ့ၢ်ကီးအီၤ အဝဲန့ၣ် ကဘၣ်ခူၣ်ဘၣ်ဝဲအါအါလီၤနီၤ. အဃိန့ၣ်ဒီး ပှၤအၢၣ်လီၤစ့ၢ်ကီး ဘၣ်ဆၣ်လၢတၢ်ဆဲးလီၤမံၤတအိၣ်ဒံးဘၣ်မ့ၢ်နီၤ. သနာ်က့န့ၣ် အဝဲန့ၣ်တခီနၢ်နၢ်လၢကဘၣ်ကဲသးတၢ်လီၤ. ဘၣ်မနုၤလဲၣ် တၢ်လၢပှၤတၢ်ဟီဒုန့ၣ် နတန့ၢ်ဘၣ်ဝဲဒၣ် 100% ဘၣ်. မ့မ့ၢ်လၢအကစၢ်တၢ်လီၤလီၤန့ၣ် အကန့ၢ်ဘၣ်ဝဲဒၣ် 100% မ့ၢ်နီၤ. ဘၣ်ဆၣ်သနာ်က့ဒုးဟ့ၣ်ဒုးဟ့ၣ်ဝဲဒၣ် reason လၢ international security တၢ်ဘံၣ်တၢ်ဘၢအဂီၢ် ဘၣ်ဆၣ်သနာ်က့ အါန့ၢ်အန့ၣ်န့ၣ် အဝဲကွၢ်ကၠိစ့ၢ်ကီးဝဲဒၣ်ပှၤဟီၣ်လာ်တၢ်ထူးတၢ်တီၤစ့ၢ်ကီးန့ၣ်လီၤ. အဝဲန့ၣ်တခါသမူသကိးသ့ၣ် ဒီးလၢခဲခဲအံၤ Cuba န့ၣ် သမူသကိးသ့ၣ်ဖးနးယါ, ယကဟံးတၢ်ဆၢကတီၢ်လီၤလီၤဆီလၢယကတဲဝဲဒၣ် Cuba တၢ်ဂ့ၢ်တစဲးဖိ, လၢ1962 သုသ့ၣ်နီၣ်ထီၣ်ဒံးဧါ ဖဲန့ၣ်ဆၢကတီၢ်န့ၣ် အမဲရကၤကီၢ်ခိၣ်န့ၣ် John F Kennedy မ့ၢ်ယၤ ယတဲတၢ်ကမၣ်ဟီ, လီၤကဘၣ်ယဲန့ၣ်, ဒီးဖဲဖဲန့ၣ် အဝဲ တမ့ၢ်ဘၣ် 1962 ယသးပ့ၤနီၣ်ကီၢ်ခိၣ်အမံၤကဲဝံသးစူၤ နာ်က့ဆၢကတီၢ်ဖဲန့ၣ် ပကိးဝဲဒၣ်လၢ Cuba crisis နီၤ, တၢ် Cuba crisis န့ၣ် ဖဲဖဲန့ၣ် ပြဿနာအိၣ်ထီၣ်ဖးဒိၣ်တဘျီညါ လၢအဝဲ Russia, Cuba ဒီးအမဲရကၤ, ဒီးခဲခဲန့ၣ် Cuba နာ်က့န့ၣ် တၢ်အိၣ်သးဖးနးညါ, ပကတဲန့ၢ်လီၤသးလၢတၢ်ကစီၣ်လၢအဂၤတဘိနီၤ ပတတဲဖဲဘၣ်, ခဲခဲ Cuba တၢ်အိၣ်သးအဖီခိၣ်န့ၣ် အမဲရကၤကဝးတံၢ်အီၤလံ, အမဲရကၤကဝးတံၢ်အီၤလၢခဲခဲန့ၣ် Cuba န့ၣ် အ oxygen ကျိတအိၣ်လၢၤဘၣ်, အစ့ကျိတအိၣ်လၢၤဘၣ်, အသိကျိတအိၣ်လၢၤဘၣ်, အမ့ၢ်အိၣ်ဝဲယံာ်ယံာ်အိၣ်တသ့ဘၣ်အဃိန့ၣ် အမဲရကၤကမၤဒီးတၢ်မနုၤလဲၣ်, ပှၤလၢအဘၣ်သးသ့ၣ်ညါန့ၣ် ယက share န့ၢ်ဝဲဒၣ်တၢ်ကစီၣ်လၢလီၢ်ခံ တဘိလၢခဲမုၢ်ဆ့ၣ်ကအု ဒီးမ့ၢ်အဲၣ်ဒိးကနၣ်ကနၣ်သ့နီၤ အဝဲ အတၢ်နာ်ဒိၣ်မး Cuba ခဲအံၤမ့ၢ်နီၤ ဒီးလီၤဆီဒၣ်တၢ်လၢ Venezuela န့ၣ် အိၣ်လၢ Cuba ဒီး Venezuela တယံာ်ဘၣ် လၢညါန့ၣ် Cuba န့ၣ် အန့ၢ်ဘၣ်ဝဲဒၣ်သိလၢ Venezuela ခဲခဲန့ၣ် Venezuela န့ၣ် အအိၣ်ဝဲဒၣ်လၢအမဲရကၤတၢ် control အဖီလာ် အမဲရကၤဆါအီၣ်အသိ အမဲရကၤ ပၢဝဲဒၣ်အသိ ဒီးခဲခဲန့ၣ် အမဲရကၤဟးဃုဝဲဒၣ် marketplace ထဲလၢ စှၤလါတီၢ်ပူၤန့ၣ် အမဲရကၤပၢဘၣ်ဝဲဒၣ်န့ၣ် ဆါသိန့ၢ်ဝဲဒၣ်အကကွဲၢ် 500 လံ ဒီးခဲခဲန့ၣ် အါထီၣ်လီၤ အါထီၣ်ကိးမုၢ်နံၤလီၤ ဒီးခဲခဲန့ၣ် လီၤဆီဒၣ်တၢ် India န့ၣ် ဖုထြၢၣ်တဲဝဲဒၣ်လၢ ဖုဝါခိၣ်တဲဝဲဒၣ်လၢ India န့ၣ် အၢၣ်လီၤဝဲဒၣ်သးလၢ ကပှ့ၤစၢၤဝဲဒၣ်သးသိ အသိဖဲလဲၣ် အသိလၢ Venezuela နီၤ အန့ၣ်လၢ Venezuela အကီၢ်ပူၤန့ၣ် တဲဝဲသးသိ အဃိလၢတၢ်လဲၤ control ဝဲဒၣ်အကဲသိန့ၣ်နီၤ မ့တမ့ၢ်နာ်က့လၢအကီၢ်ပူၤဘၣ်န့ၣ် အဃိသတးန့ၣ် ဟ့ၣ်ပလီၢ်ဝဲဒၣ် နသ့ၣ်ညါလီၤအီၤန့ၣ် အဝဲ ပှၤမ့ၢ်တမၤထွဲဒ်သိးအတၢ်လိၣ်ဘၣ်န့ၣ် အဝဲအမၤဒၣ် tariff ခါန့ၣ်လီၤ. Tariff ခါန့ၣ် ကီဒိၣ်မး တမူကီးသ့ၣ် နမၤပနံာ်တၢ်ကး trade လၢထံကီၢ်ဘ့ၣ်ဘ့ၣ်န့ၣ် tariff ခါန့ၣ် ဘၣ်ဒိဆါဒိၣ်မးမ့ၢ်နီၤ မ့တမ့ၢ်တၢ်လၢတၢ်ဂၢၢ်ကျၢၤဘၣ်န့ၣ် ကဲအဃိန့ၣ်ဒီး ခဲန့ၣ် ဖုထြၢၣ်တဲဝဲဒၣ်လၢ India န့ၣ် ယတဲပျီနၤလံ နဘၣ်ပတုာ်ပှ့ၤဝဲဒၣ်သိလၢ Iran John F Kennedy ဘၣ်မ့ၢ်န့ၣ်နီၤ John F Kennedy တဲတၢ်ဆိသးမ့ၢ်ကမၣ်ဟီနီၤ John F Kennedy ဘၣ်လီၤ thank you နီၤ ဒ့ခွါကပီၤၡံ ပှၤအဝဲနာ်က့မၤ research ပျးသးလီၤ အဝဲဒၣ်ဖျဲးဒိၣ်မး တဲသ့ၣ်နီၣ် ဖဲန့ၣ်ဆၢကတီၢ်ပကိးဝဲဒၣ် Cuba crisis မ့ၢ် ခဲန့ၣ်ကဟဲက့ၤကတၢၢ်ထီၣ်ဒီးသီတဘျီ ဘၣ်ဆၣ်လၢ Cuba န့ၣ် ဆံးဆံးဖိလဲၣ် နဆိကမိၣ်မၤအမဲရကၤန့ၣ် အတနၢဘၣ် ဒီးအတနၢဒၣ်ကယၢၤန့ၣ်ဒီး အဝဲပကတဲလဲၣ် ပကတဲလၢတၢ်ကစီၣ်လၢအဂၤတဘိ ပတတဲယီဖဲဘၣ် အဃိန့ၣ် ခဲခဲအံၤန့ၣ် India န့ၣ် အမဲရကၤဒုးပလီၢ်လၢ နတဘၣ်ပှ့ၤဝဲဒၣ်သိလၢ Iran လၢၤဘၣ် နမ့ၢ်ပှ့ၤန့ၣ် နကဘၣ်ဝဲဒၣ်ဒီးယ tariff ကဒီးလံနီၤ အဘၣ်ဘၣ်စၢၤ tariff ဖးအါလံ အဝဲ tariff လၢပတဲဝဲဒၣ်တၢ်ခိတၢ်သွဲခါန့ၣ်မ့ၢ်နီၤ အဃိန့ၣ်ဒီးအဝဲကဘၣ်အါထီၣ်ကဒီး ဒီးတဲဝဲဒၣ်ခဲခဲန့ၣ် India န့ၣ် အၢၣ်လီၤဝဲဒၣ်လၢကပှ့ၤစၢၤဝဲဒၣ် အမဲရကၤသိ အမဲရကၤသိလၢဟဲဝဲဒၣ်လၢ Venezuela ခဲန့ၣ်လီၤ. အဃိန့ၣ်ဒီးအဝဲလဲၤ control ဒၣ်ပှၤကီၢ်ဒီး ခူၣ်သိခူၣ်ချါဆါအီၣ်ဘျီဒီး ဟးဃုဝဲဒၣ် marketplace ဒ်သိးကန့ၢ်စ့အါထီၣ်ဒ်န့ၣ်လီၤ. ဒီးဖီၣ်ဃံးဝဲဒၣ်ထံကီၢ်လၢ အလဲၤဆှၢန့ၢ်ဝဲဒၣ် Cuba အသိသ့ၣ်တဖၣ်န့ၣ်န့ၣ် တဘၣ်ဆှၢလၢၤဘၣ် မ့ၢ်ဆှၢနာ်က့န့ၣ် ကဘၣ်ကဒီးဝဲဒၣ်ဒီးအမဲရကၤအ tariff အတၢ်ခိတၢ်သွဲစ့ၢ်ကီးန့ၣ်လီၤ. ကသါတန့ၢ်ဘၣ် မူတကိးသ့ၣ်ခဲကဲ ထံကီၢ်လၢအဆံး ထံကီၢ်လၢအဆံးသ့ၣ်တဖၣ်န့ၣ်န့ၣ် တၢ်ဘ့ၣ်နၤလၢထံကီၢ်လၢအိၣ်ဒီး superpower န့ၣ် ပှၤမ့ၢ်ထံၣ်ကၠိနၤန့ၣ် ဘၣ်လီၤ နမ့ၢ်အိၣ်လၢပှၤစရီပူၤမ့ၢ်နီၤ ဘၣ်မနုၤလဲၣ် Donald Trump န့ၣ် အမၤပာ်စၢၤဝဲဒၣ် online shopping list န့ၣ် ထံကီၢ်ဖဲလဲၣ်ဘ့ၣ်လဲၣ်ဖဲလဲၣ်ဖဲန့ၣ် အတၢ်အိၣ်ပာ်စၢၤလၢတချုးလၢအကဲကီၢ်ခိၣ်ဘၣ်န့ၣ်လံ တုၤလၢအကဲထီၣ်ထံၣ်ယၤတၢ်စိတၢ်ကမီၤအိၣ်ဒီးမၤထီၣ်ဝဲဒၣ်တခါတခါခါကလဲၤဒံး တနံၤတနံၤမူကီးဒီးအိၣ်ဒီးသၢနံၣ်န့ၣ် ပအိၣ်ခိးကွၢ်န့ၣ်မ့ၢ်နီၤ အဝဲအံၤလၢတၢ်မၤအသး ပမ့ၢ်တဲလၢမၤသ့ဧါသ့ ဘၣ်မနုၤဃိလဲၣ် တၢ်နတၢ်စိတၢ်ကမီၤအိၣ် နအိၣ်ဒီးသုးဂံၢ်ဘါလၢပှဲၤ နမၤတၢ်သ့ကိးမံၤဒဲးလီၤမ့ၢ်ဧါ အဃိန့ၣ် ပှၤလၢအတၢ်စိတၢ်ကမီၤတအိၣ်ဒီးဂံၢ်ဘါတအိၣ်န့ၣ် အိၣ်ဘၣ်တူၢ်န့ၣ် တူၢ်တခါန့ၣ် အဝဲအံၤပကိးဝဲဒၣ်လၢ world disorder တမၤသးဒ်သိးလၢတၢ်ပာ်လီၤဝဲဒၣ်လၢအပူၤကွံာ် ကဲထံကီၢ်တဘ့ၣ်ဘ့ၣ်ဘၣ်ပာ်ကဲလီၤသး နဒိၣ်မ့ၢ်ဂ့ၤ နဆံးမ့ၢ်ဂ့ၤ နဒိၣ်အဃိနကဘၣ်ဟးနၢဝဲဆံး တၢ်သ့ၣ်တဖၣ်န့ၣ်တမူလၢၤဘၣ် အတအိၣ်လၢၤဘၣ် မူတကိးသ့ၣ် အသံလၢာ်လံ ကဲထီၣ်က့ၤလၢ world order ကဲထီၣ်က့ၤလၢ disorder န့ၣ်လီၤ. အဝဲအံၤသုကနၣ်သုဆိကမိၣ်ယဲန့ၣ်နီၤ ကနၣ်မ့ၢ်မုာ်ကျါဒီး ကနၣ်မုာ် ကနၣ်မ့ၢ်မုာ်ကျါဒီး Trump မ့ၢ် Trump ကျါဒီးမၤတသ့စ့ၢ်ကီးဘၣ် အဝဲလၢတၢ်အိၣ်သး ပှၤလၢအကွၢ်တၢ်ကစီၣ်ကွၢ်ကၠူတၢ်သုသ့ၣ်ညါလီၤ ဟီၣ်ခိၣ်ချၢတဘ့ၣ်အံၤန့ၣ် ပံၤပူၤဆံးအါလဲၣ်နီၤ အဃိန့ၣ်ဒီး ပထံၣ်ဘၣ်ဝဲဒၣ်ရှဲရှဲလီၤ ပှၤလၢအနီၢ်ဒိၣ်တရၢန့ၣ် စးထီၣ်မၤနၢၤဝဲဒၣ်ပှၤလၢအနီၢ်ဆံးန့ၣ်လီၤ. ဒီးဂီၤစုဂီၤခီၣ်ဒီးထံကီၢ်ဂၤ တၢ်ထံရူၢ်ကီၢ်သဲးတၢ်ဟူးတၢ်ဂဲၤစ့ၢ်ကီးမ့ၢ်နီၤ အန့ၣ်တခါ အဝဲလၢပတဲဘၣ်န့ၣ်လီၤသးနီၤ တမူတကိးနီၤ ကဲ ပကထံၣ်လီၤဝဲဒၣ်သးလၢခဲမုၢ်ဆ့ၣ်ကအု တၢ်ကစီၣ်န့ၣ်လီၤ. တဟါညါတမုၢ်ဟါလၢဟါလံ ပကမၤလီၤခံဘိးဘၣ်စၢၤပှဲၤလီၤမ့ၢ်နီၤ နၤလၢဂ့ၤလီၤ တဟါညါပှၤတကွဲးန့ၢ်ယၤ တၢ်ကစီၣ်တဘိး ပှၤတကွဲးန့ၢ်ယၤ comment ကွဲးဝဲဒၣ် လၢ ဒ့ခွါကပီၤ